နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ. တၢ်တဲတယုၢ်န့ၣ် ဟဲဝဲဒၣ်လၢယဖုတဂၤအအိၣ်နီၤ. ဖုတဂၤန့ၣ် တဲယၤတၢ်တဲတဘျုးယုၢ်က့လံနီၤ. အဃိန့ၣ်ဒုး ခဲခဲနာ်က့ ဟဲတဲဒီးစၢၤယၤတယုၢ်ဒီးလံနီၤ. တဲဝဲဒၣ်ဘၣ်ဃးလၢတၢ်တဲတယုၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်အနီၢ်ကီၢ်ဒီးတၢ်မၤအသးနီၢ်ကီၢ်လၢပှၤကညီအကျါလၢ တဲဝဲဒၣ်ဖဲပမိၢ်စိၤပၢ်စိၤဖံစိၤဖုစိၤအဆၢကတီၢ်လီၤနီၤ. တမ့ၢ်ညါလၢပျၢၤလၢကစၢၢ်ဒံးဘၣ်. ဒီးဘၣ်ဃးလၢပှၤတဂၤအံၤန့ၣ် အမံၤဝဲဒၣ်လၢတံၤဃိလ့, တံၤဃိလ့နီၤ. ဒီပုၢ်ဒီဝဲၢ်မ့ၢ်နၢ်ဟူဘၣ်တံၤဃိလ့အဂ့ၢ်သ့ၣ်တဖၣ်ဒီးဝံသးစူၤနီၤ, သုကနၣ်ကွၢ်မ့ၢ်လိၤဧါတလိၤဧါနီၤ. အဃိန့ၣ်ဒုး ဒီပုၢ်ဒီဝဲၢ်သ့ၣ် ပှၤတဂၤဂ့ၢ်အကျိၤဒီး ပကတဲလၢလီၤတံၢ်လီၤဆဲးခဲလၢာ်ဒီး ပတဲတဘၣ်ယဲၢ်ဘၣ်နီၤ. အဃိန့ၣ်ဒီး ဘၣ်ဃးလၢတံၤဃိလ့တဂၤအံၤန့ၣ် ကဲဝဲဒၣ် တံၤဃိလ့, ပှၤကသံၣ်ပံကသံၣ်ကျၢၤတံၤဃိလ့နီၤ. အဃိန့ၣ်ဒုး ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတံၤဃိလ့တဂၤအံၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢၢ်တဘျီနီၤ, လၢသဝီတဖျၢၣ်အပူၤ တဲဝဲဒၣ် သဝီတဖျၢၣ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်မံၤလၢ ဝၣ်ကလုၢ်ခံသဝီ. တၢ်လၢဝၣ်ကလုၢ်ခံသဝီန့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် တဲဝဲ အိၣ်တဘၣ်ဒီးပှၤလ့ၣ်ထီၣ်လ့ၣ်လိၤကျဲဘၣ်နီၤ. အိၣ်လီၤဆီအိၣ်နီၢ်ကဲၣ်တဖျၢၣ် သဝီတဖျၢၣ်န့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ သဝီတဖျၢၣ်န့ၣ် ဟံၣ်ခိၣ်တအါဘၣ်. ဟံၣ်ခိၣ်န့ၣ်ကအိၣ်လီၤဒၣ်တၢ် 10 15 ဖျၢၣ်, ဟံၣ်အဖျၢၣ် 20 ဆူၣ်ကတၢၢ်လီၤ တဲဝဲဒၣ်. ဒီးဖဲန့ၣ်န့ၣ် ပှၤမံၤဝဲဒၣ်လၢတံၤဃိလ့န့ၣ်အိၣ်တဂၤ ဒီးတံၤဃိလ့န့ၣ် အိၣ်စ့ၢ်ကီးဒီးအဖိခွါဖိတဂၤဒီးအမါတဂၤ, ဟံၣ်ဖိဃီဖိန့ၣ်အိၣ်သၢဂၤန့ၣ်. ဒီးမ့ၢ်ဘၣ်တဲတံၤဃိလ့န့ၣ်ဒီး အဝဲဒၣ်န့ၣ် လုၢ်အီၣ်သးသမူန့ၣ်နီၤ. လုၢ်အီၣ်ဒၣ်သးသမူလၢဖဲးအီၣ်ဃုာ်ဖဲးအီၣ်သံၣ်န့ၣ်လီၤ. ဒီးတၢ်ဆၢကတီၢ်ဘၣ်ဝဲဒၣ်လၢ တဲဝဲဒၣ်ဖဲန့ၣ်ဆၢကတီၢ်န့ၣ် တၢ်ဒုးတၢ်ယၤတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်နၤဧၢ, ပယီၤသ့ၣ်တဖၣ်န့ၣ် ဟဲထီၣ်အါမး တဲဝဲဒၣ်တၢ်လီၢ်တတီၤန့ၣ်. ဒီးမ့ၢ်ဘၣ်တဲဝဲဒၣ်ဖဲ ကစၢၢ်ကလိကျါ ပှၤဒူပှၤသဝီ ကစၢၢ်ခံကလိကျါန့ၣ်နီၤ ပယီၤသ့ၣ်တဖၣ်န့ၣ် ဟဲထီၣ်ဃူထီၣ်သါလီၤလၢဟဲထီၣ်ဒီး မၤသံမၤဝီပှၤကညီ တဲဝဲဒၣ်တကးဒံးဘၣ်န့ၣ်နီၤ. စိာ်မၢကဲကုၢ်ပှၤကညီ, က့ၤကၠီၣ်ဝဲဒၣ်ပှၤကညီန့ၣ် တဂၤတဂၤ မ့ၢ်ဘၣ်တဲန့ၣ်နီၤ က့ၤဟးဖီၣ်ဝဲမုၢ်ချုးလီၤန့ၣ် မၢဝဲဒၣ်ပှၤကဲပိာ်တးသ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် တံၤဃိလ့သဝီပူၤန့ၣ် တဲဝဲဒၣ် ပှၤတၢ်လၢတံၤဃိလ့တဂၤန့ၣ် အနၢ်ဟူထီၣ်လၢပယီၤသ့ၣ်တဖၣ်န့ၣ် ဟဲထီၣ်အါထီၣ်ဘျီန့ၣ် အဝဲန့ၣ်တဲဘၣ်အမါန့ၣ် မါဧၢ ကတဲာ်ကတီၤထီၣ်ပာ်စၢၤသးနီၤ, ဘုဘ့ၣ်ဟုသးယီၢ်ဘၣ်စၢၤဘု, ဘုဘ့ၣ်ဟုသးယီၢ်ဘၣ်စၢၤဘုနီၤ. ဘၣ်မနုၤဃိလဲၣ်န့ၣ် ပနၢ်ဟူလၢပယီၤသ့ၣ်တဖၣ်န့ၣ် ဟဲအါမးအဃိန့ၣ် ပကဘၣ်စံၣ်ခူသူၣ်လီၤ. နဖိခွါနာ်က့ တမ့ၢ်လၢဒိၣ်ဒိၣ်ဒိၣ်ဒံးဘၣ်. အဃိန့ၣ်န့ၣ်နီၤ ပဝဲသ့ၣ်တဖၣ်ဒီး တုၤမ့ၢ်လၢပမ့ၢ်စံၣ်ပယီၤလီၤန့ၣ် မ့ၢ်နာ်က့ပဟဲက့ၤလၢပဒူပသဝီပူၤဒီး တဘူၣ်တချုးတသ့တဘၣ်လၢၤဘၣ်. အဃိန့ၣ် ယီၢ်ဘၣ်စၢၤဘုနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲတံၤဃိလ့အမါန့ၣ်နီၤ တုၤမ့ၢ်လၢအဝၤတဲဝဲဒ်ဘျီဒီး အဝဲန့ၣ်ယီၢ်ဃာ်ဘုလီၤနီၤ. ယီၢ်ဃာ်ဘုသးန့ၣ် န့ၢ်ဝဲဒၣ်တနၤတဲဝဲ. တုၤမ့ၢ်လၢယီၢ်ဘုန့ၢ်တနၤ ဟုသးန့ၢ်ဃာ်တနၤဘျီန့ၣ်နီၤ တဲဘၣ်ဝၤန့ၣ် ဝၤဧၢနီၤ, မ့ၢ်တဲယၤန့ၣ်ဃီဒုန့ၣ် မ့ၢ်သ့မ့ၢ်ညီန့ၣ်နီၤ လဲၤဝံၣ်ဆိဘၣ်စၢၤဟုသးသ့ၣ်တဖၣ်န့ၣ်လၢ ပလဲၤပာ်ခူသူၣ်ဘၣ်စၢၤ ပသ့ၣ်တၢ်မ့ၢ်ဂ့ၤ, ပတဘံၣ်တပၢၤအလီၢ်သ့ၣ်တဖၣ်အလီၢ်န့ၣ်န့ၣ်နီၤ, လၢကစၢၢ်ကဆိးဖဲပလဲၤပာ်ခူသူၣ်တၢ်အလီၢ်န့ၣ်. ဖဲဘျီန့ၣ် မ့ၢ်ဘၣ်တဲတံၤဃိလ့န့ၣ်ဒုဒီး အဝဲဒၣ် မ့ၢ်ဘၣ်တဲမ့ၢ်ပှၤရၤလၢခုဖံးခုမၤ မ့ၢ်ပှၤရၤလၢအခုရၤအံၤလီၤနီၤ. အဝဲန့ၣ်ဝံထီၣ်ဘၣ်ဟုသးတနၤန့ၣ် အဝံညီဝဲဘျဲဝံန့ၣ် တဲဝဲဒၣ်လၢဃ့ၢ်ပူၤန့ၣ်, ဝံထီၣ်လၢအကုဖးဒိၣ်တဖျၢၣ်န့ၣ်အပူၤန့ၣ် လဲၤဝံပာ်ဃာ်ဝဲဒၣ်ဃဲနီၤ. လဲၤဝံဃာ်ဝဲဝံၤလံ, ဝံၤလံဟဲက့ၤဘျီန့ၣ်နီၤ, ဟဲက့ၤလၢကျဲဆၢကတီၢ်န့ၣ် ကနၣ်ဝဲနၤ, ပှၤတဲတၢ်သီၣ်တဖှဲးန့ၣ်တစှၤဘၣ်နၤ, ပှၤနံၤသီၣ်တဲတၢ်သီၣ်န့ၣ် ပှၤကနၣ်ဝဲဒၣ်တခါဒု တမ့ၢ်ပှၤကညီလၢၤဘၣ် တဘျီညါဒု တံၤဃိလ့န့ၣ်ကနၣ်ဝဲ ပှၤကလုၢ်သီၣ်ညါဒီဖှဲးအဃိန့ၣ်နီၤ, တံၤဃိလ့န့ၣ်ဒုကနၣ်ဃဲလီၤ. မ့ၢ်ဒၣ်ခါဒုမ့ၢ်မတၤကလဲၣ်နီၤ, တံၤဃိလ့ကစီၤကယီ, ကယီ, ကယီက့ၤကွၢ် ပှၤတဒူၣ်တဒါပယီၤလဲၤလဲၤဒီး ဖဲန့ၣ်ဆၢကတီၢ်နီၤ တံၤဃိလ့ထံၣ်ဝဲဒၣ်လၢပယီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီပုၢ်ဖဲတၢ်လီၢ်တတီၤန့ၣ်ဘျီန့ၣ်နီၤ, အဝဲန့ၣ်ကၢထီၣ်ခံန့ၣ်ဒု ဃဲးဝဲဒၣ်တၢ်လီၢ်တၢ်ကျဲဘျီန့ၣ် က့ၤစံၣ်ဝဲဒၣ်ဆူအသဝီပူၤန့ၣ် က့ၤစံၣ်ဝဲဒၣ်ဆူအသဝီဘျီန့ၣ် တဲဘၣ်အဖိအမါန့ၣ် ဖိမါဧၢနီၤ, တၢ်ဆၢကတီၢ်ခဲဒုးတဂ့ၤလၢၤဘၣ်. ဘၣ်မနုၤအဃိလဲၣ်နီၤ ဖဲကစၢၢ်လူၢ်ခိၣ်ဖဲတၢ်ကပၤဖဲန့ၣ်ဒုး ဆီအိၣ်န့ၣ်ဟူလီၤနီၤ. အဃိန့ၣ်ဒုးပယီၤဖဲန့ၣ်တဖှဲးတစှၤဘၣ်. အဃိန့ၣ်ဒုးတဂ့ၤလၢပဂီၢ်ဘၣ်နီၤ. အဃိန့ၣ်ဒုးပကဘၣ်စံၣ်လီၤ. ဖဲန့ၣ်ဒီးတံၤဃိလ့န့ၣ်နီၤ ကွဲထီၣ်ဒီးအဖိခွါန့ၣ် မူထီၣ်ဒီးအဖိခွါလၢအဖိခွါန့ၣ်ဒီး ဟးစံၣ်သ့ဟးသ့ ဘၣ်တဲပှၤခွံနံၣ်နံၣ်တဆံယါန့ၣ် အရဲၣ်လံနီၤ. ဖဲလီၤတံၤဃိလ့န့ၣ် ကွဲထီၣ်အမါဒီးကွဲထီၣ်ဒီးအဖိခွါန့ၣ်လီၤ တဲဘၣ်ပှၤဒူဖိသဝီဖိန့ၣ် စံၣ်, စံၣ်လၢသုစံၣ်ဘၣ်သုလဲၤဘၣ်န့ၣ် လီၤပှၤစံၣ်ဝဲပီၣ်ပီၣ်န့ၣ် တံၤဃိလ့န့ၣ် ကွဲထီၣ်အခံဒီးအဖိအမါန့ၣ် ဝၢ်လီၤပီလီၤထံတြီပူၤန့ၣ် တဲဝဲဒၣ် ဆှဲးထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ ပီထံတြီလီၤန့ၣ် ဖျီလီၤ. ဖျီလဲၤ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  အိၣ်ခိၣ်သူၣ်ဃၣ်ဃဲနီၤ တဲဝဲဒၣ်တံၤဃိလ့ဒီးအဖိအမါန့ၣ် အိၣ်ဃၣ်ဃဲဘျီန့ၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် ဟဲနုာ်ဆူဒူပူၤသဝီပူၤန့ၣ်လီၤ. ပယီၤန့ၣ် တုၤမ့ၢ်လၢဟဲနုာ်လီၤဖဲတံၤဃိလ့သဝီဖဲ ဝၣ်ကျုၢ်ခံသဝီန့ၣ် တုၤမ့ၢ်လၢဝၣ်ကျုၢ်ခံသဝီ ပယီၤနုာ်လီၤဘျီဒီး ပယီၤဒွဲၣ်အူဝဲဒၣ်ဝၣ်ကျုၢ်ခံသဝီတဖျၢၣ်န့ၣ် ဟံၣ်ဖိဃီဖိတကျးန့ၣ် အဒၢးအလီၢ်သ့ၣ်တဖၣ်န့ၣ် ဒွဲၣ်အူဝဲလၢကၠီန့ၣ် ပယီၤဒီးတိၢ်ကီၢ်ဒီးပှၤထိးပှၤဆီဒီး အီၣ်ဝံၤပှၤထိးပှၤဆီ ပှၤမ့ၢ်တလဲၤပှၤကျီၢ်ပနၢ်ကွၢ်လၢကတိၤန့ၣ် အီၣ်ဝဲလၢကၠီန့ၣ် ဖဲန့ၣ်နီၤ တံၤဃိလ့န့ၣ်ဒုးတဲဘၣ်မါန့ၣ် မါဧၢ တၢ်ဆၢကတီၢ်တၢ်အိၣ်သးဒုးတဂ့ၤဘၣ်အဃိန့ၣ် နၤဒီးနဖိခွါန့ၣ် အိၣ်တ့ၢ်ဘၣ်စၢၤဖဲအံၤနီၤ. အဝဲဒၣ်ယၤအံၤဒုး တဘၣ်ကိၢ်တၢ်လၢယဂီၢ်တဂ့ၤနီၤ. ဒီးယလီၢ်ကီစ့ၢ်ကီးဝဲဒၣ်ကျိတခိၣ်နီၤ. ကျိတခိၣ်န့ၣ် တမ့ၢ်လၢတၢ်ဂုၤတၢ်ဂၤဘၣ်လၢကဒီသဒၢလီၤဝဲဒၣ် နၤဒီးယဖိခွါအဂီၢ်န့ၣ်လီၤ. ဖဲမ့ၢ်ဒီးတံၤဃိလ့န့ၣ်နီၤ အဝဲန့ၣ်တဲဘၣ်မါလီၤန့ၣ် အမါန့ၣ်နာ်အီၤလီၤ တဲဝဲဒၣ်ဘၣ်ဃးလၢတံၤဃိလ့န့ၣ်နီၤ. အမါန့ၣ်နာ်အီၤမးပှၤန့ၣ်. အဃိန့ၣ်ဒီးတုၤမ့ၢ်လၢအမါနာ်အီၤဘျီန့ၣ်နီၤ အဝဲန့ၣ် တဲဘၣ်မါန့ၣ် အိၣ်ဖဲအံၤ တဘၣ်ဟးလၢတၢ်ဃိၣ်တၢ်ဃၢၤတၢ်ဂုၤတၢ်ဂၤတၢ်လီၢ်တၢ်ကျဲလၢအဂၤန့ၣ် ဟးနီၣ်လိၣ်တဂ့ၤ. အိၣ်ခိးယၤဖဲအံၤဒီးတုၤလၢယဟဲက့ၤန့ၣ်လီၤ. ဖဲန့ၣ်ဘျီန့ၣ်နီၤ တံၤဃိလ့န့ၣ်ဒုးဖျိးလီၤ. ကၠီဒီးဃဲတဘ့ၣ်တဲဝဲ တံၤဃိလ့န့ၣ် ကၠီဒီးဃဲတဘ့ၣ်န့ၣ် လဲၤလီၤတဲဝဲတဘျီန့ၣ် လဲၤတမ့ၢ်န့ၣ် တမ့ၢ်လၢလဲၤဆူတၢ်လီၢ်လၢအဂုၤအဂၤဘၣ်. က့ၤဝဲဒၣ်ဆူအကစၢ်သဝီလၢဝၣ်ကျုၢ်ခံသဝီန့ၣ် ဖဲန့ၣ်ဘျီဒီးတံၤဃိလ့န့ၣ်က့ၤလီၤ. က့ၤ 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 က့ၤတုၤလၢအသဝီကပၤလီၤန့ၣ် ကွၢ်အါ ပယီၤတဒူၣ်တဒါဒီဒူၣ်ဒီး ကၢ်အီၣ်ဒီးပှၤထိး ကၢ်အီၣ်ဒီးပှၤဆီ အီၣ်ဒီးပှၤမ့ၢ်တလဲၤ အီၣ်ဒီးပှၤကျီၢ် အီၣ်ဒီးပှၤပနၢ်သူၣ်ခုသးခု သူၣ်ဝံၣ်သးဆၢ နံၤဝဲပျီကဒီပျါဒီဒူၣ်န့ၣ် ဖဲန့ၣ်ဆၢကတီၢ်နီၤ ဘၣ်ဃးလၢတံၤဃိလ့န့ၣ် ကွၢ်ဝဲဃဲနၤ ပယီၤဟဲသၢဂၤလွံၢ်ဂၤနၤ လဲၤဃီၤလၢထံကျိဖိနံၤန့ၣ် ကလဲၤမၤမတၤလဲၣ် ဘၣ်ဃးလၢတံၤဃိလ့န့ၣ်ကွၢ်ဝဲ တုၤမ့ၢ်လၢပယီၤသၢဂၤလွံၢ်တဂၤန့ၣ် တဲဝဲဒၣ်ဟဲဃီၤလၢထံကျိနံၤဘျီန့ၣ် ပှၤဘ့ၣ်လီၤဆ့ကိဆ့ကၤကသ့စုသ့ခီၣ်ကလုၢ်ထံလုၢ်နိအသး ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢပယီၤသ့ၣ်တဖၣ်န့ၣ် ဘ့ၣ်လီၤဒီးကျိဘ့ၣ်လီၤဒီးဝၣ်ပၢ်လီၤဒီးတၢ်ဖိတၢ်လံၤသ့ၣ်တဖၣ်န့ၣ်ဝံၤဘျီန့ၣ် တံၤဃိလ့ဒီးကစီၤကယီကယီဒီးတံၤဃိလ့ဝၢ်လီၤဖျဲးဒီးဃဲန့ၣ်တဲဝဲ တုၤမ့ၢ်လၢတံၤဃိလ့ဝၢ်လီၤဖျဲးဒီးဃဲဖဲန့ၣ်ဘျီဒီး ပယီၤသ့ၣ်တဖၣ်န့ၣ် ကိာ်ဘိဒီးလီၤဘျးဝဲတဂၤတဂၤတဂၤန့ၣ် ဖဲန့ၣ်ဆၢကတီၢ်န့ၣ် တံၤဃိလ့န့ၣ် ကၠီၤဒီးကျိန့ၣ် ကယဲၢ်မ့ၢ်ပယီၤသ့ၣ်တဖၣ်အကျိအိၣ်ပှဲၤခိၣ်ဖဲန့ၣ် လွံၢ်ခိၣ်အယဲၢ်ခိၣ်အဖဲန့ၣ်န့ၣ် တံၤဃိလ့ကၠီၤထီၣ်ကိးခိၣ်ဒဲးတဲဝဲဖဲန့ၣ် တုၤမ့ၢ်လၢတံၤဃိလ့ကၠီၤဘျီန့ၣ် ဟံးန့ၢ်ဒီးကျိချံပှၢ်သၣ်လၢပှဲၤလီၤ ဖဲန့ၣ်ဆၢကတီၢ်တဘျီန့ၣ်ဒီး တံၤဃိလ့န့ၣ် တုၤမ့ၢ်လၢန့ၢ်ဘၣ်ကျိဝဲဘျီန့ၣ် တံၤဃိလ့ဟဲက့ၤစံၣ်လၢ တဲဝဲဒၣ် ဟဲက့ၤကဒါဆူတၢ်လီၢ်တၢ်ကျဲလၢ အလဲၤပာ်ခူသူၣ်အမါဒီးအဖိလီၢ်န့ၣ် တုၤမ့ၢ်လၢဟဲက့ၤတုၤလၢ အဝဲဒၣ်အမါဒီးအဖိလီၢ် အမါဒီးအဖိအိၣ်တၢ်လီၢ်ဘျီန့ၣ်နီၤ တဲဘၣ်မါန့ၣ် မါဧၢနီၤ တဘၣ်ကိၢ်ဘၣ်ဂီၤတၢ်လၢယဂီၢ်န့ၣ် တဲနၤ တၢ်လၢနဝၤန့ၣ်နီၤ တံၤဃိလ့န့ၣ်အိၣ်တဃိလ့လီၤ အဃိန့ၣ်န့ၣ် နဒွးဘၣ်လီၤယၤ ဒီးအမါန့ၣ်တဲအီၤဒီး ဝၤဧၢ ဒီးတၢ်ကိၢ်တၢ်ဂီၤဒုး ပကိၢ်ပဂီၤတၢ်လၢနဂီၢ်က့ၤ ဘၣ်မနုၤဃိလဲၣ်ဒီး မ့ၢ်နကလဲၤဖဲလဲၣ်ဖဲလဲၣ်ဒီး ပယၤတဘၣ်ဘၣ်အဃိန့ၣ်ဒီး တဘျီနီၤ တံၤဃိလ့န့ၣ် ဟ့ၣ်လီၤဝဲဒၣ်မါကျိတခိၣ်တဲဝဲ ဟ့ၣ်လီၤမါကျိတခိၣ်အကစၢ်ကၠီခံခိၣ်တဲဝဲ ဖဲန့ၣ်ဘျီန့ၣ် တဲဘၣ်မါန့ၣ် မါဧၢ ဘၣ်ကိၢ်ဘၣ်ဂီၤဒံး တဘျီညါဒုးလၢပကစၢ်ဟံၣ်ဖိဃီဖိသၢဂၤအဂီၢ်ဒုး တဘၣ်ကိၢ်ဘၣ်ဂီၤဒံးနီၤ မ့ၢ်တိၢ်ကီၢ်ဒုးခးလီၤ ပယီၤမ့ၢ်ဂ့ၤမတၤတဂ့ၤ မ့ၢ်တိၢ်ကီၢ်မ့ၢ်မၤဒီးပှၤဒုး ပကမၤလီၤနၤ ဒီးတၢ်တဲဝဲဒၣ် တံၤဃိလ့အမါတဂၤနာ်က့ပ့ၣ်ယဲတဲဝဲဒၣ် ဒ်သိးပှၤလီၤဖးပိၢ်စၢ်န့ၣ်န့ၣ်နီၤ နီၢ်ကီၢ်ဒုးအပိာ်မုၣ်လီၤနာ်က့န့ၣ် ဝဲဒၣ်န့ၣ် ဒ်သိးအသးလီၤပိာ်ခွါတစဲးတစဲးနီၤ တၢ်ဘၣ်ဃးလၢတံၤဃိလ့အမါတဂၤန့ၣ် ပှၤကညီလၢပှၤပိာ်မုၣ်လၢအပ့ၣ်ယါမ့ၢ်န့ၣ်နီၤ တဲဝဲဒၣ်တုၤမ့ၢ်လၢတံၤဃိလ့ဟ့ၣ်လီၤကျိတခိၣ်ဘျီဒုး ပှၢ်အဝဲသးဒူရၣ်နၤတဲဝဲဒၣ် ပှၢ်ဒူတပျၢ်လီၤဝဲဒၣ်တဘျီန့ၣ်ဒုး တဲဘၣ်ဝၤန့ၣ် မ့ၢ်တိၢ်ကီၢ်ပယီၤဒုးယါဝဲသုတဲဝဲ ပက့ၤခး ကွၢ်လိာ်သးဒီမါဝၤခံဂၤမ့ၢ်တဲဝဲဒၣ်က့ၤခးပယီၤဧါ မ့ၢ်ခး မ့ၢ်က့ၤပခးခးလီၤတဲဝဲ ပှၢ်တံၤဃိလ့တဲဝဲဒၣ်မါမ့ၢ်ကၢ်န့ၣ်ဟီန့ၣ် ပမ့ၢ်က့ၤခးန့ၣ် ပကက့ၤခဲမုၢ်ဆ့ၣ်ဂီၤဂီၤနီၤ ပကက့ၤခဲမုၢ်ဆ့ၣ်ဂီၤဂီၤလၢ မုၢ်ဝါဝါတဝါဝါ မိၢ်မလ့ကဲၣ်မတိၤန့ၣ် ဖဲန့ၣ်ဆၢကတီၢ်န့ၣ် ပကက့ၤဖဲန့ၣ်မး က့ၤကွဲဒီးဖိခွါနၤ, ဘၣ်က့ၤကွဲသ့ၣ်နဖိခွါဒုးတၢ် နတက့ၤကွဲဘၣ် ဟးလၢပ အိၣ်တ့ၢ်တဂၤ နပျဲအိၣ်တ့ၢ်တဂၤ ပျဲတ့ၢ်အိၣ်ဘူၣ်ဝဲလဲၣ်နၤ, ပဘၣ်က့ၤကွဲဒၣ်ဖိခွါန့ၣ်, မုၢ်ဆ့ၣ်ထီၣ်ဘျီဒီး မ့ၢ်ဘၣ်တဲတံၤဃိလ့ဒီးအမါန့ၣ် ဂီၤဂီၤတဲဝဲတၢ်တဂီၤန့ၣ် တဲလိာ်သးဒီးပှၤလၢကက့ၤခးပယီၤန့ၣ်ဒီး သၢဂၤလီၤ ဒီးဒီဖိမိၢ်ဒီဖိပၢ်သၢဂၤန့ၣ်ဖျိး တဲဝဲဒၣ်မုၢ်ဆ့ၣ်ထီၣ်ဂီၤဂီၤန့ၣ်, တံၤဃိလ့န့ၣ်န့ၣ်က့ၤတုၤလၢသဝီကပၤလီၤ ပယီၤသ့ၣ်တဖၣ်နာ်က့ၤတဲဝဲဒၣ်ခိးကျဲအိၣ်ယ့ၤ, ခိးကျဲအိၣ်က့ၤ, ဖဲန့ၣ်ဆၢကတီၢ်န့ၣ်နီၤ ပှၤခိးကျဲဖိသၢဂၤလွံၢ်ဂၤန့ၣ်ဒုး တံၤဃိလ့ကျီဒီးဃဲန့ၣ် တဲဝဲဘျးကၠီဝဲ, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တံၤဃိလ့အမါန့ၣ် တဲဝဲဒၣ် ဝၤဧၢ, မ့ၢ်ကန့ၣ်ခီဒုးဒီး တၢ်တဂီၤညါဒုး ပဝၢ်လီၤတပျုာ်လီၤယၤ, လၢဝၢ်လီၤတပျုာ်လီၤယၤ တံၤဃိလ့တဲအီၤအိၣ်ခိးဒံး တၢ်တဂီၤညါဒုး ပဝၢ်လီၤဒုးမ့ၢ်လံနၤ, ပကကွၢ်နၤ မ့ၢ်ဘၣ်ဖဲပယီၤအအီၣ်မ့ၤဆၢကတီၢ်ဒုး ပဝၢ်လီၤတပျုာ်ဖဲန့ၣ်သု, ဖဲန့ၣ်ဆၢကတီၢ်လီၤဒီး တံၤဃိလ့အမါန့ၣ် ခိးတၢ်တချုးလၢၤဘၣ်, တံၤဃိလ့အမါဒုးတၢ်န့ၢ်ဘၣ်ဒီးကျိတခိၣ်ဘျီန့ၣ် စုဒ့တၢ်နီၣ်ထီၣ်လံ စုဒ့တကံထီၣ်လၢကဘၣ်သးခးဝဲန့ၣ်, ဖဲလီၤတံၤဃိလ့ကွၢ်မါတၢ်ဒုးတန့ၢ်လၢၤဘၣ် တန့ၢ်လၢၤဘၣ်လီၤဒီး တံၤဃိလ့အမါန့ၣ်နီၤ ဝးလီၤဝဲသဝီပူၤန့ၣ်, လၢဝးလီၤသဝီဘျီဒီး တံၤဃိလ့အဝဲဘၣ်ဝးလီၤပှၤမါခံန့ၣ်, အဖိခွါန့ၣ် စံၣ်ပှီၤခံန့ၣ်, တဘျီနီၤ တံၤဃိလ့ဝးလီၤဒီးအမါန့ၣ် ခးပယီၤဒူၣ်န့ၣ် တဲဝဲဒၣ် ပအိၣ်သီၣ်ကလၢ်နၤဒီးဒီးဒါဒါန့ၣ်, ခးဖဲန့ၣ်ဘျီဒီး တံၤဃိလ့အမါန့ၣ် ဒူတလၢတဲဝဲ, ဒူတလၢခးပယီၤန့ၣ် ဝးလီၤခးညါတံၢ်တံၢ်န့ၣ် ဘိးဘိးန့ၣ် ခးညါဒါဒါဒါ, ဖဲဘျီဒီးတံၤဃိလ့န့ၣ်ဒုး ကွၢ်မါန့ၣ်ဒုး တပ့ၢ်ဘၣ်ပှၤတဂၤဒုး ထီၣ်ညါဒူတဘၢၣ်ဒုးန့ၣ်, ခဲကၢဒုး ပယီၤကဖီၣ်ချုးအီၤတကးဒံးဘၣ် ပယီၤခးသံအီၤဒီးအကျိချံကလၢာ်နၤ ဖဲလီၤန့ၣ် တံၤဃိလ့ကိးအမါန့ၣ် ဟဲက့ၤ ဟဲက့ၤ ထီၣ်ဒူဒူလၢတဂ့ၤ နကျိချံန့ၣ် တအိၣ်အါလၢၤဘၣ်, ဟဲက့ၤနီၤ, ဖဲန့ၣ်ဆၢကတီၢ်ဘျီန့ၣ် တံၤဃိလ့အမါန့ၣ်ဒုး တၢ်လၢတၢ်သူၣ်ဒိၣ်သးဒိၣ် တၢ်သးဟ့ပယီၤဖီခိၣ်န့ၣ်နီၤ, တၢ်သူၣ်ဒူသးဒူပူၤန့ၣ် ထီၣ်ညါဒူရၣ်တဲဝဲ, ထီၣ်ထီၣ်ခးပယီၤန့ၣ် ပယီၤသံကလါအံၤလီၤ လၢကျီလၢကျါန့ၣ်, ပယီၤန့ၣ်ရ့းလီၤတစှၤန့ၢ်ပှၤဂၤခံဆံဘၣ် တဲဝဲဒၣ်တံၤဃိလ့အမါခးန့ၣ်, ဖဲန့ၣ်ဒီးတဲဝဲဒၣ်ဘၣ်ဃးလၢတံၤဃိလ့အမါန့ၣ်နီၤ, ပယီၤခးဖှိၣ်အီၤန့ၣ် တဲဝဲဒၣ် ကျိခိၣ်န့ၣ် လိၤဖှိၣ်ညီဝဲဒၣ်လၢတံၤဃိလ့အမါဘျီဒီး တံၤဃိလ့အမါန့ၣ်နီၤ, လီၤတီၢ်ဖၢ လီၤတီၢ်ဖၢဘျီတံၤဃိလ့န့ၣ်ဒုး ကွၢ်လၢအဖိခွါတဂၤအဂီၢ်န့ၣ် မ့ၢ်တကွၢ်လၢအဖိခွါတဂၤအဂီၢ်ဘၣ်ဒုး ကလဲၤလူၤက့ၤအမါဒ်နၤ တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ကွၢ်လၢအဖိခွါတဂၤ ကွၢ်လၢအဖိခွါအဂီၢ်အဃိန့ၣ်နီၤ, အဝဲစံၣ်ကၠီထီၣ်အဖိန့ၣ်ဒီး စံၣ်ဃီၤဆူ တဲဝဲဒၣ်သဝီကပၤဆူပှၢ်ကျါန့ၣ်လီၤ. တုၤမ့ၢ်လၢစံၣ်ဘျီန့ၣ်နီၤ ပယီၤသ့ၣ်တဖၣ်န့ၣ် ခးဖှိၣ်ဝဲဒၣ်ကျိဆူ တဲဝဲဒၣ်တံၤဃိလ့အအိၣ်န့ၣ်, ခးဖှိၣ်ကျိဆူတံၤဃိလ့အိၣ်ဘျီနီၤ ပယီၤသ့ၣ်တဖၣ်န့ၣ် ဟဲလူၤခးအီၤဒ်လီၤနၤ, ပယီၤသ့ၣ်တဖၣ်ဟဲလူၤခးဒူဒူနာ်က့ လူၤခးဝဲတဘူၣ်ဘၣ်, ဘၣ်ဆၣ်သနာ်က့နီၤ တံၤဃိလ့န့ၣ် အချၢဃံတဘ့ၣ်န့ၣ် တဲဝဲဒၣ်ပှၤခးဖှိၣ်ကျိန့ၣ် ဘၣ်အချၢဃံန့ၣ် တဲဝဲဒၣ်ဆ့ကၤန့ၣ်နီၤ ညၣ်ဒီတဘ့ၣ်ညါန့ၣ် နကွၢ်န့ၣ် တကဲဆၣ်ထီၣ်ဘၣ် တဲဝဲဒၣ်ဆ့ကၤတဘ့ၣ်န့ၣ်ဒုး, ဘၣ်ဆၣ်မိၢ်ပှၢ်န့ၣ် တဘၣ်နီတစဲးဘၣ် တဘၣ်နီတမံၤဘၣ်နၤ ပှၤတဂၤအံၤ, မ့ၢ်အဆ့မးဆ့ကျၢၤညါဒုး တသ့ၣ်ညါယဘၣ် ဒီပုၢ်ဒီဝဲၢ်သ့ၣ်နီၤ, ပှၤခးဒီးကျိန့ၣ် တဘၣ်နီတမံၤဘၣ်နၤ ပှၤတဂၤအံၤ, မ့မ့ၢ်လၢအဖိခွါတၢ်န့ၣ်ဒီး တဘၣ်ယဘၣ်တၢ်ဘၣ်မနုၤလဲၣ်န့ၣ် အပၢ်န့ၣ်ခိးဒီသဒၢအဃိန့ၣ် တဲဒီဖိပၢ်ခံဂၤန့ၣ် စံၣ်လီၤ စံၣ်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  က့ၤစံၣ်ဝဲဒၣ်တုၤလၢ အဝဲလဲၤစံၣ်အိၣ်ခူသူၣ် လဲၤအိၣ်ခူသူၣ်တၢ်လီၢ်ဖဲန့ၣ်ဘျီန့ၣ်နီၤ, က့ၤတုၤဖဲဘျီန့ၣ် အဖိခွါန့ၣ် ကွၢ်ဝဲဒၣ်ပၢ်န့ၣ် တဲပၢ်, မိၢ်မိၢ်မီၢ်, အါ မိၢ်မိၢ်ဒုးညီလၢၤဘၣ် မိၢ်မိၢ်ဒုးသံလံ, တဘၣ်ကိၢ်တဘၣ်ဆိကမိၣ် ကိၢ်ဆိကမိၣ်ဂီၤလၢနမိၢ်အဂီၢ်လၢၤတဂ့ၤ နမိၢ်ဒုးန့ၣ်သံလံ ပှၤတၢ်တနံၤညါဒုး နမိၢ်န့ၣ် ယတဲဒၣ်ဒီးတကနၣ်ယၤဘၣ်အဃိန့ၣ်နီၤ ကဘၣ်သံဝဲဒၣ်န့ၣ်, အဖိခွါန့ၣ်တဲဒီးမၤဘၣ်နၤနီၤ, သံဒီးသံယၤ, အဃိန့ၣ်ဒုးပၢ်ဧၢ နမိၢ်အိၣ်ဒံးဒုး ယအိၣ်မူသ့ဒံးလီၤ ယအိၣ်ဒံးဒီးနၤသ့ဒံးလီၤနီၤ. ဖဲန့ၣ်တံၤဃိလ့အဖိခွါတၢ်နာ်က့န့ၣ် တဲဝဲဒၣ်တမ့ၢ်ပှၤကညီတဂၤလၢဟီၣ်ညီယဘၣ်တဲဝဲ, အသးတလီၤညီဘၣ်ပှၤတဂၤန့ၣ်, ဒီဖိပၢ်ဒီဖိမိၢ်ဒီဖိပၢ်သၢဂၤန့ၣ် တဲဝဲဒၣ်တမ့ၢ်လၢပှၤဟီၣ်ညီပှၤမဲာ်ထံလီၤညီတရၢၢ်န့ၣ်တမ့ၢ်ဘၣ်, ပှၤကညီလၢပှၤသးတံၢ်ပှဲၤလဲၤလဲၤလီၤ တဲဝဲ ဒီဖိမိၢ်ဒီဖိပၢ်သၢဂၤန့ၣ် မ့ၢ်ဘၣ်တဲတုၤမ့ၢ်လၢတံၤဃိလ့အမါသံန့ၣ်နီၤ အဝဲတဟီၣ်ဘၣ်, အဖိခွါန့ၣ်တဟီၣ်ဘၣ်, တဲသကိးတၢ်ဟဲက့ၤလီၤန့ၣ် တဲဘၣ်အဖိခွါန့ၣ် ဖိခွါဧၢနီၤ တဘၣ်ကိၢ်ရ့ပၢ်တဲ, နပိာ်ပၢ်ခံန့ၣ် တၢ်သးပျံၤတၢ်သးကိၢ်တၢ်သးဂီၤန့ၣ် ပျဲအိၣ်လၢနသးပူၤတဂ့ၤ, နထံၣ်ယၤအံၤ နပၢ်ဆ့ကၤန့ၣ် နကွၢ်ဝဲအံၤ, ဆ့ကၤတဘ့ၣ်န့ၣ် နကွၢ်ဝဲ, ကျိဘၣ်ပှဲၤထံၣ်လဲၣ်နီၤ, အဖိခွါန့ၣ်ကွၢ်လီၤပၢ်ဆ့ကၤတဘ့ၣ်တဒါ မ့ၢ်ဘၣ်တဲတဒါ ဖျိညါတကိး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 န့ၣ်နီၤ, ဖဲဘျီန့ၣ်နီၤ ဘၣ်ဃးလၢတံၤဃိလ့အဖိခွါန့ၣ် ကွၢ်ထီၣ်အပၢ်မဲာ်တဲဝဲဒၣ်ပၢ်ဧၢ, ဒီးနဆ့ကၤတဘ့ၣ်ဒီးဖျိတဘၢဘၢဒီး နတဘၣ်နီတမံၤဧါနၤ, အလါ, ကးတၢ်ယဲန့ၣ်ရ့ပၢ်တဲ, တၢ်လၢနပၢ်န့ၣ် တၢ်လၢတံၤဃိလ့န့ၣ် အိၣ်တဃိလ့လီၤ, အဃိန့ၣ်န့ၣ် တဘၣ်ကးသံကွၢ်တၢ်အါအါတဂ့ၤပၢ်တဲ, လၢအဖိခွါန့ၣ်တသံကွၢ်လၢၤဘၣ်နၤ, အိၣ်ဖဲန့ၣ်ခံဂၤယံာ်ထီၣ် ယံာ်ထီၣ်ယံာ်ထီၣ် မ့ၢ်ဘၣ်တဲအအီၣ်ဟုသးတနၢ်လၢာ်ဒီးဒီဖိပၢ်ခံဂၤ, အီၣ်ဟုၣ်သးလၢဘျီ ဒီးမ့ၢ်ဘၣ်တဲတ့ဃိလံအမါနာ်က့ တမ့ၢ်လၢအအိၣ်လၢဖဲန့ၣ်ဘၣ်ဘျီ ဒီဖိပၢ်ခံဂၤန့ၣ် ကၢထီၣ်ခံန့ၣ် တဲဝဲဒၣ် ပကပီၢ်ထီၣ်လိာ်သးခံလီၤ ပဒီဖိပၢ်ခံဂၤဒီး ဒ်လဲၣ်ဒ်လဲၣ်ဂ့ၤ ပကဖျိးလီၤနီၤ. အဝံၤဒီးကူကၤလၢအကစၢ်လိၤတဂၤကစၢ်လိၤန့ၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ဖဲန့ၣ်ဆၢကတီၢ်ဒီးတၢ်နးတၢ်ချ့နီၢ်ကီၢ်လီၤ ဒီပုၢ်ဒီဝဲၢ်သ့ၣ်နီၤ. ဖဲန့ၣ်ဆၢကတီၢ်န့ၣ် နကီၢ်ဘၣ်မ့ၤနမီၢ်ဂီၢ်နမီၢ်ဂီၢ်န့ၣ် နးဒိၣ်မး တကးဒံးဘၣ်တၢ်ဝံတၢ်ကၤလၢပယီၤသ့ၣ်တဖၣ်ထီၣ်အါနီၤ တၢ်ဆၢကတီၢ်ဖဲန့ၣ်ဆၢကတီၢ်န့ၣ် တၢ်ဝံတၢ်ကၤ ပှၤမ့ၢ်အိၣ်ဒီးဟံၣ်တဖိဃီဖိတနီၤနီၤန့ၣ်နီၤ ပှၤဘၣ်ကိၢ်ဘၣ်ဂီၤရၣ်ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တ့ဃိလံဒီးဖိခွါခံဂၤန့ၣ်ဖျိး တဲဝဲပီၢ်လီၤထံကျိနံၤန့ၣ် ပီၢ်လီၤကစၢၢ်ကဆိးန့ၣ် တဲဝဲဒၣ်ဖျိးခံဂၤန့ၣ်ဖျိး ဟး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  လီၤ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  တဲဝဲဒၣ် တုၤမ့ၢ်လၢလဲၤလီၤကျဲန့ၣ်နီၤ တုၤဝဲဒၣ်လၢကျဲတဘိန့ၣ် တုၤမ့ၢ်လၢထံၣ်ထီၣ်ကျဲတဘိလီၤ ပီၢ်ကျဲလီၤ ဒီဖိပၢ်ခံဂၤန့ၣ် ပီၢ်ကျဲတဘိန့ၣ်နီၤ ဘၣ်ဃးလၢတ့ဃိလံဒီး အကျိချံဒီး အကျိန့ၣ်ဒီး အိၣ်ဒံးနီၤလၢအလိၤန့ၣ် မ့ၢ်ဘၣ်တဲကၠီဒီးပယီၤကျိတခိၣ်ဒီး အကျိချံန့ၣ်အိၣ် မ့ၢ်ဘၣ်တဲ magazine အိၣ်ဒံးဘ့ၣ်ခံဘ့ၣ်န့ၣ်နီၤ ဖျိးလီၤဒီဖိပၢ်ခံဂၤန့ၣ် လဲၤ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  မ့ၢ်ဘၣ်တဲန့ၣ်နီၤ လဲၤလၢကျဲန့ၣ် ထံၣ်ဝဲဒၣ်လၢပှၤဝံအီၣ်ဟုသး ဒီဖိပၢ်အိၣ်ခံဂၤယဲ တဲဝဲဒၣ် ပှၤဒီဖိပၢ်ခံဂၤနာ်က့န့ၣ် ဘၣ်လၢဝံအီၣ်ဟုသးနီၤ ဝံအီၣ်ဟုသးဆၢကတီၢ်ဒီး တ့ဃိလံဒီး ဖိခွါနာ်က့ တိၢ်ကီၢ်ဝဲဒၣ်ဒီး ပှၤဒီဖိပၢ်ခံဂၤန့ၣ် ဖဲန့ၣ်ဆၢကတီၢ် ဖဲန့ၣ်နီၤ တဲသကိးပိၢ်သကိးတဲတၢ်ဘျီန့ၣ် တ့ဃိလံ ကးသံကွၢ်ဒၣ်ပှၤဒီဖိပၢ်ခံဂၤန့ၣ် တဲဝဲဒၣ်နီၤ ဒီးသုဝဲသ့ၣ်ကျးမ့ၢ်သုလဲၤအိၣ်ဂ့ၤ သုလဲၤစံၣ်ဖျိး သုအိၣ်လၢဒူသဝီ သုအိၣ်တၢ်လီၢ်တၢ်ကျဲဖဲလဲၣ်. ဖဲလီၤလၢအဝဲခံဂၤန့ၣ် တဲဝဲဒၣ် ဒီးပအိၣ်လၢထံညၣ်လံၣ်ထၣ်တနီၤ အိၣ်လၢထံညၣ်လံၣ်ခံတနီၤတၢ် ဘၣ်မနုၤဃိလဲၣ် သဝီဖဲနာ်က့အိၣ်ဘူးလိာ်သးဒီဒူၣ်ညါအဃိန့ၣ် ဒီးမ့ၢ်ဘၣ်တဲဒီး သုကျးန့ၣ် သုလဲၤအိၣ်ဖှိၣ်က့ၤဖျိး သုလဲၤစံၣ်က့ၤပယီၤဖျဲၣ်တီလီၤ. ဖဲန့ၣ်ဆၢကတီၢ်လီၤ ပှၤဒီဖိပၢ်ခံဂၤန့ၣ် တဲဝဲဒၣ် ပလဲၤအိၣ်လၢသူလ့ဂီၤကျါလံန့ၣ်တပၤ ဘၣ်ဃးလၢတၢ်တကပၤန့ၣ်ဒီး ပှၤလဲၤတုၤကြီဘၣ်အဃိန့ၣ်ဒီး မ့ၢ်သုဒီဖိပၢ်ခံဂၤမး သုကၠီက့ၤဒီးကျိသုကလဲၤက့ၤဖျိး. မ့ၢ်တတံၤဃိလံ တဲဝဲဒၣ်ဒီးသ့ၣ်ညါဘၣ်နၤ အဃိန့ၣ်ဒုဒီး ဘၣ်ပိာ်သုခံယၢ်သုလံ နာ်က့တၢ်အီၣ်တၢ်အီတအိၣ်လၢၤဘၣ်အဃိန့ၣ် ကလဲၤပိာ်ဘၣ်သုခံတကၠိၢ်တလီၢ် ဒီးကလဲၤကွၢ်ဝဲလၢသုတၢ်အိၣ်တၢ်ဆိးလီၢ်ဖဲန့ၣ် အိၣ်စ့မ့ၢ်ပျ့ၤဒုကဘၣ်အိၣ်ဒီးသုဖဲန့ၣ်လီၤနၤ လံနာ်က့ဒီးတထံၣ်သမူတထံၣ်သကိးလၢၤဘၣ်နီၤ. ဖဲန့ၣ်ဆၢကတီၢ်တံၤဃိလံဒီးဖိခွါန့ၣ် ပိာ်ထီၣ်ဝဲဒၣ်ပှၤဒီဖိပၢ်ခံဂၤန့ၣ် လဲၤလီၤ. လဲၤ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 တုၤလၢ တဲဝဲဒၣ်ပှၤစံၣ်ပယီၤလီၢ်ဖဲတၢ်တတီၤန့ၣ်ဒု ပှၤကညီဒီဒူၣ်တဲဝဲဒၣ်တတီၤန့ၣ်ဒု ပှၤဖိပှၤလံၤသ့ၣ်တဖၣ်န့ၣ် ဟီၣ်ကိးပသူညါ တဲဝဲဒၣ်တနီၤနီၤန့ၣ် တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ် ဟီၣ်ကိးပသူ တနီၤအဖိန့ၣ်နီၤ ဆိက့ တနီၤန့ၣ်ဒု ဘၣ်တမုၢ်ခၣ်ပှၢ်န့ၣ်နီၤ ပှၤ တဲဝဲဒၣ်ပှၤဆိက့ဆိကျိၤတနီၤနီၤန့ၣ်နီၤ အိၣ်မးန့ၣ် တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ် ကဘၣ်အီၣ်မ့ၤချီလီၤနီၤ. ဖဲန့ၣ်ဆၢကတီၢ်တံၤဃိလံလဲၤတုၤဖဲန့ၣ်ဘျီဒ်န့ၣ် တဲဝဲဒၣ် တၢ်ဆၢကတီၢ်ဖဲန့ၣ် ဒ်သိးပှၤဟဲတဲဒီးနၤ တၢ်ဆၢကတီၢ်တဂ့ၤဒီးဘၣ် ဘၣ်သုးလီၢ်သုးကျဲ တသုးလီၢ်သုးကျဲဒီးဘၣ်ဒုတညီဘၣ် ဘၣ်မနုၤဃိလဲၣ် ပယီၤသ့ၣ်တဖၣ်န့ၣ်နီၤ အခိၣ်န့ၣ်ဟဲတိၤလီၤထီၣ်ဒီးဆူတၢ်လီၢ်တတီၤအံၤလီၤ. ဒီးဖဲန့ၣ်ဒီးတံၤဃိလံဒီးဖိခွါခံဂၤန့ၣ် လဲၤပိာ်တုၤဒီးပိာ်ဆ့ၣ်နီၤလီၤဒီး ဒီးပှၤဒီဖိပၢ်လၢအဝဲခံဂၤနာ်က့ဒီး ဟဲက့ၤဝံအီၣ်ဟုသးန့ၣ် ပိာ်တုၤယ့ၢ်လီၤနီၤ. ဒီးပှၤတဲလၢစံၣ်ဒီးဘျီဒီး ဒီဖိမ့ၢ်တဲပှၤတဒူၣ်န့ၣ်နီၤ ပှၤဖဲပှၤသဝီထံညၣ်လံၣ်ခံဂၤ ထံညၣ်လံၣ်ထၣ်သ့ၣ်ညါပှၤသဝီကပိာ်ကပၤဖဲန့ၣ်ကျါန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကဲအံၤဒီးနီၤ. ဖဲန့ၣ်တံၤဃိလံန့ၣ်ဒု တဲဘၣ်ဖိခွါန့ၣ် ဖိခွါန့ၣ်နကစံးဧါ, အိၣ်ဘှံးအိၣ်သါပမံတ့ၢ်ဖဲယၤနီၤ. ဒီးတံၤဃိလံအဖိခွါန့ၣ် တၢ်တစးတၢ်က့ၤ ကွၢ်ဒီးပာ်မ့ၢ်တဲဒီးပာ်ကွၢ်လၢနၤ, နမ့ၢ်မံဖဲဒီးပမံဖဲလီၤယၤ. အဃိန့ၣ်ဒီးမ့ၢ်ဘၣ်တဲတံၤဃိလံန့ၣ်နီၤ အဝဲဒၣ်ဖိခွါခံဂၤန့ၣ် မံတ့ၢ်ဖဲန့ၣ် ပှၤဂၤသ့ၣ်တဖၣ်န့ၣ်ဒု တနီၤဒု စံၣ်ပာ်စၢၤလၢာ်လံနီၤ. အိၣ်တ့ၢ်ဝဲဒၣ်ဒီးပှၤဒူဖိသဝီဖိဒ်တနီၤယဲဖဲဒၣ်ဖဲန့ၣ်တဲဝဲ အိၣ်တ့ၢ်တနီၤဘျီန့ၣ်နီၤ ပှၤဖိသၣ်အိၣ်တဂၤန့ၣ် အဟီၣ်ဆူၣ်တၢ်ဒု တဲဝဲဒၣ်ဟီၣ်တၢ်ဒုန့ၣ် မ့ၢ်ဟီၣ်မးန့ၣ်ဟီၣ် ဟီၣ်မးန့ၣ်ဟီၣ်နီၤ. တမ့ၢ်လၢအဒိၣ်ဒံးဘၣ် တၢ်ဖိသၣ်န့ၣ် ကဘၣ်အိၣ်တနံၣ်ဘျဲၣ်ဆၢကတီၢ်န့ၣ် ဟီၣ်တၢ်ဒုတမ့ၢ်လၢဟီၣ်တပှၢ်တၢၢ်လီၤ. ပှၤဒူဖိသဝီဖိလၢပှၤစံၣ်ပယီၤသ့ၣ်တဖၣ်န့ၣ် ကတၢၢ်လၢကၠီနၤတဲဝဲ ကတၢၢ်လၢကၠီဘျီန့ၣ်နီၤ မ့ၢ်ဘၣ်တဲတၢ်ဖိသၣ်န့ၣ် အမိၢ်အပၢ်နာ်က့ တုၤမ့ၢ်လၢအဖိတဂၤန့ၣ် ဟီၣ်အါတလၢဘျီန့ၣ် ပှၢ်ပၢ်က့ၤအသးတသ့တဘၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ်ဒီး ဒူဖိသဝီဖိတနီၤအကျါန့ၣ် တဲဝဲဒၣ် နဖိခွါဖိလၢအဟီၣ်တဂၤန့ၣ်န့ၣ် စၢၤသံတီၢ်သံလီၤဝံၤဖဲန့ၣ်, မ့ၢ်တတီၢ်သံ မ့ၢ်တစၢၤသံ မ့ၢ်တပဲသံဝံၤဖဲန့ၣ်ဘၣ်ဒီး မ့ၢ်တဖျ့သံလီၤဖဲန့ၣ်ဘၣ်ဒီးတညီဘၣ် ခဲကၢဒီးပယီၤသ့ၣ်တဖၣ်န့ၣ် ကဟဲတုၤဒီးကဟဲထံၣ်ပှၤဒီး ကဟဲချုးပှၤလီၤ. အါ တံၤဃိလံကနၣ်တၢ်တခါဒီး တပ့ၢ်ဘၣ်နၤ တၢ်ပှၤဖိသၣ်ဒီး ဟီၣ်ဒီးဃီဒၣ်ဝဲမးလိၣ်ဧါနၤ, မၤဘၣ်နၤ, တၢ်တမ့ၢ်လၢပှၤအဲၣ်ဒိးမၢအဟီၣ်ယဲဒီး ဖဲန့ၣ်ဆၢကတီၢ်တၢ်ဖိသၣ်န့ၣ် ဘၣ်ညီလၢပှၤဖိသၣ်လၢအဟီၣ်ပ့ၢ်တဂၤန့ၣ်တဲဝဲ ပှၢ်ပှၤအါဒံအါဂၤန့ၣ် ပိာ်အါတဲအါတၢ်တဘျီန့ၣ်နီၤ တၢ်အ့ၣ်လိာ်ဆိးက့ထီၣ်လံတဘျီန့ၣ် တၢ်ပြူထီၣ်ဖဲပှၤစံၣ်ပယီၤကျါလံနၤ, တၢ်ပြူထီၣ်တမ့ၢ်ဒံးအဂုၤအဂၤဘၣ်, တၢ်ဖိသၣ်လၢ အဝဲဒၣ် အမိၢ်အပၢ်တဖှဲးန့ၣ် တၢ်ဖိသၣ်လၢအဟီၣ်တၢ်န့ၣ် အမိၢ်အပၢ်တဖှဲးန့ၣ်နီၤ, ပှၤအ့ၣ်လိာ်သးဒီးပှၤဒူဖိသဝီဖိလၢအဂၤဒူၣ်န့ၣ်, ပှၤဒူဖိသဝီဖိလၢအဂၤဒူၣ်န့ၣ် နီၢ်စံၣ်ထီၣ်ဝဲဒၣ်ဘၣ်ဃးလၢတၢ်ဖိသၣ်လၢအဟီၣ်ဆူၣ်တၢ်န့ၣ် ဖဲတၢ်လီၢ်ဟီၣ်ကဝီၤဖဲန့ၣ်လီၤနီၤ. ဒီးမ့ၢ်ဘၣ်တဲဖဲဘျီဒီး တၢ်ဖိသၣ်တၢ်န့ၣ် ဒီးအမိၢ်အပၢ်န့ၣ် ကွဲထီၣ်ဝဲဒၣ်ဖိအလံၤသ့ၣ်တဖၣ်န့ၣ် ဟံၣ်ဖိဃီဖိတဒူၣ်န့ၣ်ဖျိလီၤနီၤ. ဖဲန့ၣ်ဘျီန့ၣ်နီၤ တံၤဃိလ့ဒီးဖိခွါန့ၣ် အက့တဘျီန့ၣ် ပိာ်ထီၣ်ဝဲဒၣ်တၢ်ဖိသၣ်လၢအဟီၣ်ဆူၣ်ဆူၣ်န့ၣ် အဟံၣ်ဖိဃီဖိအခံန့ၣ်, ဖဲန့ၣ်ဘျီန့ၣ် တံၤဃိလ့န့ၣ် လဲၤပိာ်အခံနီၤ, တဲဝဲဒၣ်လဲၤဝဲဒၣ်လၢတၢ်လီၢ်တတီၤနီၤ, လဲၤတုၤဝဲဒၣ်လၢတၢ်လီၢ်တတီၤဒီး ထံဖိကျိယွၤလီၤသီၣ်က့ရ့ၣ်က့ရ့ၣ်နီၤ, တၢ်လီၢ်တတီၤန့ၣ်မုာ်မး ပှၢ်တဘ့ၣ်န့ၣ်ဒုးအပူၤယီၤမးနီၤ. ဖဲဘျီဒီးတံၤဃိလ့ဒီး အဝဲအိၣ်ဒီးကျိ မ့ၢ်ဘၣ်တဲအိၣ်ဒီးကျိဝဲ အဝဲဒၣ်ကၠီဒီးကျိအမဲာ်ကစ့အိၣ်ဒံးသၢဘ့ၣ်လွံၢ်ဘ့ၣ်လၢအလိၤအဃိန့ၣ် သးဆူၣ်လီၤဝဲဒၣ်န့ၣ်. အဃိန့ၣ်နီၤ မ့ၢ်ဘၣ်တဲတံၤဃိလ့လဲၤပိာ်ဒၣ်တၢ်ဖိသၣ်န့ၣ် အဝဲဟံၣ်ဖိဃီဖိအခံဘျီနီၤ တဲဝဲဒၣ်ဘၣ်ဃးလၢဟံၣ်ဖိဃီဖိတဒူၣ်န့ၣ်န့ၣ် အခုၣ်ဒိၣ်မးတဲဝဲဒၣ်, ဒီးမုာ်ဒိၣ်မးတဲဝဲဒၣ် အဝဲသ့ၣ်တဖၣ်န့ၣ် ခုၣ်ယုၢ်မုာ်ပၢၤလီၤ. ပှၤမ့ၢ်အ့ၣ်ကၠိအ့ၣ်န့ၢ်အီၤန့ၣ်နီၤ အဝဲသ့ၣ်တဖၣ်န့ၣ် ဒ်သိးတအဲၣ်ဒိးပိာ်အါတဲအါတၢ်ဘၣ်လီၤန့ၣ်နီၤ, ဟးဝံၤလၢကစၢ်ကျီကစၢ်ကျါလီၤနီၤ, တအဲၣ်ဒိးအ့ၣ်လိာ်ဆိးက့ဘၣ်နီၤ. ဘၣ်တဲတုၤမ့ၢ်လၢတံၤဃိလ့န့ၣ်နီၤ လဲၤပိာ်ဝဲဒူၣ်န့ၣ်ခံဘျီန့ၣ် ဟံၣ်ဖိဃီဖိတဒူၣ်နာ်က့ဘၣ်ဒီးဝဲဒၣ်လၢ အဝဲသ့ၣ်တဖၣ်နာ်က့တၢ်အီၣ်တၢ်အီန့ၣ်နီၤ မ့ၢ်ဘၣ်တဲ အိၣ်ဘၣ်ဂီၢ်ယံလီၤ ဘုဘ့ၣ်ဟုသးန့ၣ် ဘၣ်ဂီၢ်လီၤအဝဲသ့ၣ်တဖၣ်န့ၣ်နီၤ. တုၤမ့ၢ်လၢတံၤဃိလ့လဲၤ တုၤဝဲဒၣ်လၢအဝဲသ့ၣ်အကျါလဲၤအိၣ်ဒီးအဝဲသ့ၣ်ဘျီန့ၣ် အဝဲသ့ၣ်တဖၣ်န့ၣ် အကွၢ်ထွဲက့ၤတံၤဃိလ့နီၤ, အီၣ်မ့ၤအီၣ်ထံ မ့ၢ်ဘၣ်တဲအီၣ်တကိးဘၣ်စၢၤ မ့ၢ်အီၣ်မ့ၤဒီး မ့ၢ်အီၣ်ဘၣ်မ့ၤဒီးအီၣ်ဒ်သိး, မ့ၢ်အီၣ်မ့ၤချီဒီးအီၣ်မ့ၤချီဒ်သိးန့ၣ်နီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢတံၤဃိလ့န့ၣ်နီၤ လဲၤအိၣ်ဒီးဟံၣ်ဖိဃီဖိတဒူၣ်န့ၣ် ယံာ်ထီၣ်ယံာ်ထီၣ်ကိးဝဲဒၣ်ဒီး မ့ၢ်ဘၣ်တဲကိးခံသီသၢသီယံာ်နီၤဖဲန့ၣ်, ဒီးဟံၣ်ဖိဃီဖိတဒူၣ်န့ၣ် တဲဘၣ်တံၤဃိလ့န့ၣ် ဘၣ်မနုၤဃိလၢနဟဲပိာ်ပခံလဲၣ်နီၤ. တံၤဃိလ့တဲဝဲဒၣ် သးဟဲပိာ်သုခံန့ၣ်ဒုး တမ့ၢ်ဒီးအဂုၤအဂၤဘၣ်နီၤ, သးဘၣ်ယိၣ်လၢပယီၤသ့ၣ်တဖၣ်န့ၣ် ကချုးသုနီၤ, ဘၣ်မနုၤဃိလဲၣ် နဖိခွါန့ၣ် ဟီၣ်ဆူၣ်မး, အဃိန့ၣ်ဒီးယဟဲခိးဒီသဒၢသုန့ၣ်လီၤနီၤ. စးထီၣ်မ့ၢ်လီၤတံၤဃိလ့န့ၣ်နီၤ တုၤမ့ၢ်လၢတဲဘၣ်ဟံၣ်ဖိဃီဖိတဒူၣ်ညါလီၤန့ၣ် ဟံၣ်ဖိဃီဖိတဒူၣ်န့ၣ်ဒုး ပှၤ အဝဲသ့ၣ်တဖၣ်န့ၣ် စဲးဝဲဒၣ်တံၤဃိလ့နၤဧၢ. တုၤမ့ၢ်လၢစဲးဝဲဒၣ်တံၤဃိလ့န့ၣ်ဘျီနီၤ တံၤဃိလ့န့ၣ် တမ့ၢ်လၢပှၤကညီလၢပာ်ဒိၣ်ပာ်ထီသးသ့ယ့ၢ်ဘၣ်နီၤ. ဖဲန့ၣ်တံၤဃိလ့န့ၣ် တဲဘၣ်ဟံၣ်ဖိဃီဖိတဒူၣ်န့ၣ်ဒီး ဆိကမိၣ်သးဒုးတၢ်လီၢ်တၢ်ကျဲဖဲဒုးနီၤ လၢသုဂီၢ်န့ၣ်ဒုး သုမိၢ်ဖဲဒုးကပူၤလီၤနီၤ. ပယီၤသ့ၣ်တဖၣ်န့ၣ် တမ့ၢ်လၢကဟဲဖဲဘၣ်. ဒီးမ့ၢ်ဘၣ်တဲန့ၣ် တၢ်လီၢ်တၢ်ကျဲဖဲန့ၣ် တဘူးဒီးဒူသဝီယ့ၢ်ဘၣ်အဃိန့ၣ်ဒုး အိၣ်ဖဲအံၤနီၤ. ဒီးမ့ၢ်ဘၣ်တဲတံၤဃိလ့န့ၣ်ဒုး တုၤမ့ၢ်လၢတဲဘၣ်ပှၤဒူဖိသဝီဖိတဒူၣ်န့ၣ်ဘျီဒီး ပှၤဒူဖိသဝီဖိတဒူၣ်န့ၣ်တဲအီၤနီၤ မ့ၢ်ဘၣ်တဲဟံၣ်ဖိဃီဖိတဒူၣ်န့ၣ်တဲအီၤ ဒီးနဲမၢ် နကလဲၤဖျဲၣ်တကပၤဂ့ၤလီၤ နန့ၣ် အလၤသ့ၣ်ညါဒံးဘၣ် ဆၢကတီၢ်ခဲဒုး ဆိကမိၣ်တဘၣ်ဒံးဘၣ်နီၤ. အဃိန့ၣ်ဒုး မ့ၢ်ဘၣ်တဲပလိၣ်ဘၣ်စ့ၢ်ကီးဒီးတၢ်အီၣ်တၢ်အီနီၤ ပအိၣ်ကါအံၤဒုးတညီယံၢ်ဘၣ်. မ့ၢ်ဘၣ်တဲန့ၣ်နီၤ တဘျီန့ၣ် ဟံၣ်ဖိဃီဖိတဒူၣ်န့ၣ် တဲဘၣ်တံၤဃိလ့န့ၣ် အဃိန့ၣ်န့ၣ်နီၤ နမ့ၢ်လိၣ်ဘၣ်တၢ်အီၣ်တၢ်အီန့ၣ် ဘၣ်ဃးလၢယသဝီကပၤန့ၣ် ပပာ်ခိးသူၣ်ဝဲဒၣ်ဘုဘ့ၣ်ဟုသးန့ၣ်အိၣ်ဒံးနီၤ. အဃိန့ၣ်န့ၣ် နမ့ၢ်အဲၣ်ဒိးလၢ နကက့ၤဟံးစၢၤပှၤဒုး နမ့ၢ်က့ၤဟံးစၢၤပှၤန့ၣ်နီၤ ပကက့ၤဟံးနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲတံၤဃိလ့န့ၣ်နီၤ တဲဘၣ်ဝဲဒၣ် ဟံၣ်ဖိဃီဖိတဒူၣ်န့ၣ်လၢအပၢ်တၢ်န့ၣ် တဲဝဲဒၣ် ဒီးဒိၣ်ဖု မ့ၢ်ကါန့ၣ်ဒီး နၤဒီးယၤခံဂၤန့ၣ် ပကက့ၤဟံးဧါနီၤ. ယဖိခွါဒုး ပကပာ်တ့ၢ်ဘၣ်ယၤဒီးနဖိနလံၤဖဲအံၤ မ့ၢ်ဘၣ်တဲဖဲဘျီနီၤ တံၤဃိလ့ဒီး ဖါတံၢ်ခံဂၤန့ၣ် ပီၢ်လိာ်သးခံခံဂၤန့ၣ်ဖျိးနီၤ. ဖျိးဝဲဒၣ်လၢက့ၤဝဲဒၣ်လၢကျဲန့ၣ် ထီၣ်ကစၢၢ်လီၤကလိၣ်ပီၢ်လီၤတၢ်လူၢ်တၢ်တြီၤတၢ်ပှၤစံၣ်ပယီၤဒီးပှၤစံၣ်ဖးယံၤဖိညါက့နီၤ. ပီၢ်လီၤတၢ်လူၢ်တၢ်တြီၤဘျီန့ၣ် မ့ၢ်တဲန့ၣ် က့ၤဝဲဒၣ်ဘိကတုၤကီၢ်သဝီပူၤလံ ဖဲန့ၣ်ဆၢကတီၢ်န့ၣ်လီၤ. လၢကျဲန့ၣ် တိၢ်ကီၢ်ကဒီးဝဲဒၣ်ဒီးပှၤတဒူၣ်နၤ, ပှၤတဒူၣ်န့ၣ်ဒုးတမ့ၢ်ဒီးပှၤဂုၤပှၤဂၤယ့ၢ်ဘၣ်, တဲဝဲဒၣ်ပှၤကညီဖိအံၤလီၤ ပှၤတဒူၣ်န့ၣ်န့ၣ် အဝဲသ့ၣ်န့ၣ်ဒုးမ့ၢ်ဘၣ်တဲန့ၣ်နီၤ, အဝဲသ့ၣ်န့ၣ် တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်ဘျီဒီး မ့ၢ်ဘၣ်တဲသူၣ်ဝံၤသးစံးသးဘျီန့ၣ်နီၤ, ဟးတမျိၤဟးတမျာ်က့ၤတၢ်လီၤ. အဝဲသ့ၣ်န့ၣ်တဖၣ်န့ၣ်ဒုးဒွးလိာ်သးလီၤလၢ သံဒီးဝံၤမူဒီးအီၤလီၤနီၤ. ဖဲန့ၣ်ဆၢကတီၢ်န့ၣ်ဒီး တိၢ်ကီၢ်ဝဲဒၣ်ဒီးတံၤဃိလ့ဒီး ဖါတံၢ်တဂၤန့ၣ်န့ၣ်, ဖဲန့ၣ်ဆၢကတီၢ်လီၤထုးထီၣ်ဃဲထုးထီၣ်ဒီနၤတဲဝဲ, ထုးထီၣ်ဃဲထုးထီၣ်ဒီဘျီဒီး တံၤဃိလ့တဲအီၤ သုလိၣ်ဘၣ်မတၤလဲၣ်နီၤ, ဒူဖိသဝီဖိသ့ၣ်, သုလိၣ်ဘၣ်မတၤလဲၣ်နီၤ, တၢ်လၢသုလိၣ်ဘၣ်န့ၣ်တဲပှၤနီၤ, ဘၣ်ဃးလၢမၤသံမၤဝီလိာ်သးဒုးမၤတဂ့ၤနီၤ, ပတလီၤကီဘၣ်. ဒီးမ့ၢ်ဘၣ်တဲဖဲဘျီနီၤ, ပှၤမ့မ့ၢ်ဘၣ်ဃးလၢပှၤတဖှဲးန့ၣ်ဒုး တအိၣ်အါဂၤယ့ၢ်ဘၣ်ကိးလွံၢ်ဂၤယဲၢ်ဂၤနီၤ, အဝဲသ့ၣ်တဖၣ်နာ်က့အိၣ်ဒီးဟံၣ်ဖိဃီဖိက့ဒီး, အဃိန့ၣ်ဘျီဒီး လၢအကျါတဂၤန့ၣ်တဲဝဲဒၣ် ပလိၣ်ဘၣ်ဝဲဒၣ်ဘၣ်ဃးလၢဘုဘ့ၣ်ဟုသးလီၤ တၢ်အီၣ်လီၤ. ပလိၣ်ဘၣ်တၢ်အီၣ်လီၤ မ့ၢ်ဘၣ်တဲန့ၣ်နီၤ, တၢ်ဂုၤတၢ်ဂၤဒုး ပတလိၣ်ဘၣ်နီတမံၤဘၣ် ပလိၣ်ဘၣ်တၢ်အီၣ်လီၤနီၤ. ဖဲန့ၣ်တံၤဃိလ့တဲအီၤ မ့ၢ်ကၢ်န့ၣ်ခီန့ၣ် ပိာ်ပခံနီၤ, ပိာ်ပခံ ဘၣ်ဃးလၢတၢ်မၤသံမၤဝီလိာ်သး မၤဆူးမၤဆါလိာ်သးဒုးမၤတဂ့ၤနီၤ, တဂ့ၤဘၣ် ပကဲပှၤကညီဖိကဒဲကဒဲလီၤ. ဒီးပစံၣ်ပယီၤဒ်သိးသိးလီၤနီၤ. ဖဲလီၤန့ၣ် ဟံၣ်ဒူဖိသဝီဖိတဖုန့ၣ်နီၤ လွံၢ်ဂၤယဲၢ်ဂၤန့ၣ် ပိာ်ထီၣ်ဝဲဒၣ်တံၤဃိလ့အခံန့ၣ်နီၤ. ပိာ်ဘျီဒီးဘၣ်တဲ က့ၤဝဲဒၣ်တုၤလၢသဝီကပၤလၢ အဝဲဒၣ်ဟံၣ်ဖိဃီဖိဖါတံၢ်တဂၤန့ၣ် အပၢ်ဝဲဒၣ်ဘုဘ့ၣ်ဟုသးလီၢ်န့ၣ်, ဖဲနီၤတုၤဝဲဒၣ်လၢအဘုဖီဖဲအပၢ်ဝဲဒၣ်ဘုဘ့ၣ်ဟုသးလီၢ်ဘျီဒီး တနီၤန့ၣ်ဒုး ဝံထီၣ်ဟုသးတလၢဘၣ်ဂီၢ်န့ၣ်, ဖဲန့ၣ်ဘျီဒီးဘၣ်တဲ ဘၣ်ဃးလၢဖါတံၢ်တဂၤန့ၣ် တဲဘၣ်ဝဲဒၣ်ပှၤလၢအအိၣ်လွံၢ်ဂၤယဲၢ်ဂၤန့ၣ် တဲဝဲဒၣ်က့ၤကၠီကၠီသုဟံၣ်ဖိဃီဖိန့ၣ်နီၤ, ဘၣ်ဃးလၢဘုဘ့ၣ်ဟုသးန့ၣ်က့ၤကၠီ, အဃိန့ၣ်ဒုးတဘၣ်နီတမံၤဘၣ် သုအီၣ်မဒိၣ်အီမဒိၣ်လၢၤဘၣ်ဒီး သုမ့ၢ်အဲၣ်ဒိးဟဲဟံးဖဲန့ၣ်ဟဲဟံးနီၤ. အဃိန့ၣ်ဒီးဘၣ်တဲတံၤဃိလ့န့ၣ်နီၤ ဒီးဖါတံၢ်တဂၤန့ၣ်မး ဘၣ်တဲပှၤသူၣ်ဂ့ၤသးဝါလီၤနီၤ. မ့ၢ်လၢပှၤတဒူၣ်န့ၣ် န့ၢ်ထီၣ်ဘုဘ့ၣ်ဟုသးဘျီန့ၣ် သူၣ်ခုသးခုနီၤ စံးဘျုးစံးဖှိၣ်ဝဲဒၣ်တံၤဃိလ့ဒီးဖါတံၢ်တဂၤန့ၣ်က့ၤ တဲဝဲ, ဟဲက့ၤတဲဝဲဒၣ်ပှၤတဒူၣ်န့ၣ် ဟဲက့ၤ ဘၣ်တဲပီတလၢထီၣ်ခံကဒၢထီၣ်တစဲးလီၤနီၤ, ကျိပိၢ်သီၣ်လီၤတဲဝဲတဘျီန့ၣ် လၢကျိပိၢ်သီၣ်ဘျီန့ၣ်နီၤ တဲဝဲဒၣ်တံၤဃိလ့ဒီးဖါတံၢ်ဝဲဒၣ်ဖဲအအိၣ်ဖဲ အဝဲသ့ၣ်သဝီကပၤဖဲဘုဖီကပၤန့ၣ် တဲလိာ်သးတၢ်ခံဂၤန့ၣ်, တမ့ၢ်ဘၣ်, ကျိပိၢ်သီၣ်ခါဒုး တမ့ၢ်တၢ်ဂုၤ တမ့ၢ်ပှၤဂုၤပှၤဂၤလၢၤဘၣ် ကဘၣ်မ့ၢ်ပယီၤဒုးလီၤတံၢ်လီၤတၢ်တခါဒုး, ဖဲန့ၣ်ကျိပိၢ်သီၣ်န့ၣ် တမ့ၢ်ပိၢ်သီၣ်တထံၣ်လၢၤဘၣ်နီၤ ပိၢ်သီၣ်တဘျုးထံၣ်ညါနီၤ ပိၢ်သီၣ်အထံၣ်10-20ညါဖဲန့ၣ်ဆၢကတီၢ်န့ၣ် ဖဲလီၤန့ၣ် တံၤဃိလ့န့ၣ် တဲဘၣ်ဒၣ်ဘၣ်ဃးလၢဖါတံၢ်တဂၤန့ၣ် တဲဝဲဒၣ် ဒိၣ်ဖုဧၢနီၤ, ပိာ်ယခံနီၤ, ဝံထီၣ်နတၢ်ဘိၣ်န့ၣ် ဝံထီၣ်ဒီးဘုဘ့ၣ်ဟုသးန့ၣ် ဘၣ်တဲခံဂၤန့ၣ်နီၤ ထီၣ်ကစၢၢ်ကယီကယီ က့ၤထီၣ်က့ၤထီၣ် ထီၣ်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 ကစၢၢ်ဝံတၢ်တဂၤတီၤဝံလၢကးကးဖဲန့ၣ်ဆၢကတီၢ်နီၤ, တုၤမ့ၢ်လၢကထီၣ်ကစၢၢ်ကထီၣ်ဘးဒီး တဲဝဲဒၣ်တိၢ်ကီၢ်ညီဒီးပယီၤတဒူၣ်တစှၤဘၣ်ဖဲန့ၣ်န့ၣ် တိၢ်ကီၢ်ဒီးပယီၤတဒူၣ်တစှၤဘၣ်ဒီးတံၤဃိလ့န့ၣ် လၢမီထီၣ်ခိၣ်တဒၣ်ပှၤနဲၣ်ဖှိၣ်လီၤဒီးကျိဒီဖှဲးဒီးတဲဝဲဖဲန့ၣ် တုၤမ့ၢ်လၢပှၤနဲၣ်ဖှိၣ်လီၤဒီးကျိဘျီန့ၣ်နီၤ, အဝဲဒၣ်န့ၣ် ကွၢ်လီၤဝဲဒၣ်လၢအလီၢ်ခံန့ၣ် တဲဝဲဒၣ်ဒိၣ်ဖုဧၢ, နဲဒၣ်န့ၣ် စံၣ်လီၤနၤဆူကၢၢ်ပူၤတကပၤန့ၣ် ဘျံးလီၤဝဲဒၣ်နဘုဘ့ၣ်ဟုသးန့ၣ် စံၣ်ဟီ, ဖဲဒိၣ်ဖုဂၤန့ၣ်စံၣ်န့ၣ် အဝဲအီၤဒုးတၢ်တစံၣ်ဒီး ဝံထီၣ်ဝဲဒၣ်ဒီးအဟုသးတထၢၣ်န့ၣ်တဲဝဲ, ဒီးအလိၤဒီးအိၣ်ဒီးကျိန့ၣ် မ့ၢ်ဘၣ်တဲဒိၣ်ဖုတၢ်ဒုးစံၣ်ကဒၢဆွံးလံဧါ ကဒၢဆွံးလံဧါဘျီဒီး မ့ၢ်ဘၣ်တဲတံၤဃိလ့န့ၣ်နီၤ အဝဲန့ၣ်ပယီၤဟဲနဲၣ်ဃီၤဘူးထီၣ် ဘူးထီၣ်လီၤဝဲဆဲးထီၣ်ကျိလီၤခးပယီၤအံၤလီၤနၤ, ဒီးခးဝဲဒၣ်ဒီးပယီၤအကစၢ်ကျိန့ၣ်, ပယီၤအကျိန့ၣ်နီၤ, အ့ၣ်ဂၤကစၢ်ဘျးတဘျုးဂၤတဲဝဲဖဲန့ၣ်, တံၤဃိလ့ခးဖဲန့ၣ်ချုးတစှၤထံၣ်ဘၣ်ဘျီဒီး ပယီၤဒူၣ်န့ၣ်ခးဖှိၣ်အီၤန့ၣ် တဲဝဲဒၣ်, မ့ၢ်ဘၣ်တဲတံၤဃိလ့န့ၣ်နီၤ ခးပယီၤသ့ၣ်တဖၣ်န့ၣ်သံတဘျုးဂၤညါအဃိန့ၣ်ဒီး, တံၤဃိလ့န့ၣ် ဘျံးလီၤဝဲအထၢၣ်လီၤတံၤဃိလ့န့ၣ် အစံၣ်လီၤတဘျုးန့ၣ် ပှၤခးန့ၣ်နီၤ ပှၤခးတ့ၢ်ညါဒီဖှဲးန့ၣ် တဘၣ်နီတမံၤဘၣ်အခါန့ၣ်နီၤ တံၤဃိလ့န့ၣ်ဒုး လီၤဆီနၤ, အဝဲဒၣ်န့ၣ်ဒုး ပှၤခးတ့ၢ်အီၤဒီးကျိအဆ့ကၤန့ၣ်နီၤ တဲဝဲဒၣ်ညၣ်ဘုၣ်ညၣ်ဖျဲးဒီဘ့ၣ်န့ၣ်, ကၢထီၣ်ခံန့ၣ်နီၤ တခွ့လီၤတဘျီန့ၣ်, ခးပယီၤတုၤလၢအကျိချံလၢာ်ဘျီဒီး စံၣ်ဖးထီဝဲဒၣ်န့ၣ် တဲဝဲ တုၤမ့ၢ်လၢတံၤဃိလ့စံၣ်ဖးထီဘျီဒုးန့ၣ်နီၤ, စံၣ်စံၣ်စံၣ်လူၤဃုဝဲဒၣ်ပှၤတဂၤန့ၣ်, လူၤဃုဝဲဒၣ်ဖါတံၢ်တဂၤန့ၣ်နီၤ, လူၤဃုဝဲ လူၤဃုဝဲ လူၤဃု လူၤဃု လူၤဃုဝဲတဘၣ်လၢၤဘၣ်နၤ, မ့ၢ်တဲလၢအဝဲတဂၤန့ၣ်ဒုး က့ၤစံၣ်က့ၤစံၣ်တုၤဝဲဒၣ်လၢ တဲဝဲဒၣ်တံၤဃိလ့အဖိခွါအိၣ်လၢ အဟံၣ်ဖိဃီဖိတၢ်လီၢ်လံနီၤ, က့ၤကၠီတၢ်အီၣ်တၢ်အီဒုးတချုးနီတမံၤဘၣ်တၢ်တဘျီညါန့ၣ်ဒုး, မ့ၢ်တဲတံၤဃိလ့န့ၣ်ဒုး တၢ်တနံၤညါန့ၣ်နီၤ, အဝဲဒၣ်နာ်က့ၤဒွးဝဲဒၣ် ဒိၣ်ဖုဂၤဒုးဃုတဘၣ်လၢၤဘၣ် မၤဒ်လဲၣ်သ့ၣ်ညါဘၣ် ကက့ၤဝဲဒၣ်ဆူအဖိခွါလီၤနီၤ, တံၤဃိလ့န့ၣ် က့ၤဝဲဒၣ်ဆူအဖိခွါန့ၣ်, မ့မ့ၢ်လၢဖါတံၢ်ဂၤန့ၣ် က့ၤတုၤဆိနၤတဲဝဲ, က့ၤတုၤဆိလီၤပှၤတဲအီၤဒီး, ဒီးနဒိၣ်ဖုဂၤန့ၣ်မး ဒီးတၢ်ဖိဒိၣ်ဂၤအပၢ်န့ၣ်မး, တၢ်ဖိဒိၣ်ဂၤန့ၣ် အပၢ်ဒုးမ့ၢ်ပယီၤဖီၣ်ချုးအလံဧါ သ့ၣ်ညါဘၣ် ကၠီဒီးကျိတခိၣ်ဒီး ဖဲမုၢ်ကၢၢ်ဒုး တခးပယီၤဒံးဘၣ်ဒီး ပယီၤတခးဒံးဘၣ်နၤ, မ့ၢ်ပယီၤဖီၣ်မူဒံးအီၤ မ့ၢ်ပယီၤမၢအကဲပီးတးလံဧါ မ့တမ့ၢ်ဒီး ပယီၤမၤသံအီၤလံဧါ တသ့ၣ်ညါဘၣ်နၤ ဖဲန့ၣ်ဆၢကတီၢ်လၢဒီး တံၤဃိလ့န့ၣ်နီၤ, အဝဲဟဲက့ၤတုၤအံၤ ပှၤတဲအီၤဂ့ၢ်ယါန့ၣ် ဝံၤတကၠိၢ်ဖိ အဝဲဟဲက့ၤတုၤနၤ, ဟဲက့ၤဘျီဒုးကျိတပာ်လၢၤဘၣ်တဲဝဲ, ဒီးအကျိမဲာ်ကစ့နာ်က့လၢကၠီ, ဟဲက့ၤတုၤဘျီဒီး ဒိၣ်ဖုတဂၤန့ၣ် တဲအီၤဒီးဒိၣ်ဖုဧၢ ဒီးနဟဲက့ၤ ပှၤနၤအံၤဒုးကိးညါဒံးနၤ တဲနဂ့ၢ်ပီဝံၤခဲအံၤဒီး နဟဲက့ၤတုၤညီနၤ, အလၤဒိၣ်ဖု မ့တမ့ၢ်လၢနၤဘၣ်ဒုးန့ၣ် ယယါပယီၤလၢအခီၣ်ထံးလံ, တၢ်ယမၢနစံၣ်ဆိအီၤနၤ, ဖဲန့ၣ်ဆၢကတီၢ်နီၤ တံၤဃိလ့န့ၣ် ဟဲက့ၤဘျီန့ၣ်နီၤ တဲဝဲဒၣ်ဖျီၣ်ခံဂၤဆ့ကၤနီၤ, နကွၢ်မးတဲဝဲ, ဖျိဘၣ်ခးဒီးဆ့ကူဆ့ကၤ အမိၢ်ပှၢ်ဆ့ကူဆ့ကၤ ဆ့ကူဆ့ကၤလၢအလိၤန့ၣ်နီၤ, ဖျိနကွၢ်ဘၣ်ညါန့ၣ် ဖျိလၢကၠီတဲဝဲ, အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ တံၤဃိလ့န့ၣ် ပှၤသံကွၢ်ဟံၣ်ဖိဃီဖိတဒူၣ်န့ၣ် တဲအီၤဒီး တံၤဧၢ ဒီးဒိၣ်ဖုဒီးမၤယါလီၤ နလိၤဒီး နဆ့ကၤကျါဖျိတကလံၣ်ဖျိတလဲၣ်ဖျိတဂၢၢ် ဆ့ကၤကျါဖျိညီတလံၣ်ဒီး နမိၢ်ပှၢ်တဘၣ်နီတမံၤ ပှၤခးနၤဒီးကျိဖဲမုၢ်ကၢၢ်ဟီဧါ, ဒီးတံၤဃိလ့တဲဝဲ ပှၤခးမးမုၢ်ကၢၢ် ဒီးပယီၤဒူၣ်န့ၣ်ခးမးယၤန့ၣ် ပှၤဒူၣ်ဖုးသးလၢကၠီ တဲဝဲဟံၣ်ဖိဃီဖိတဒူၣ်န့ၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ တံၤဃိလ့န့ၣ်ဒီးကွၢ်လီၤဟံၣ်ဖိဃီဖိတဒူၣ်န့ၣ် မ့ၢ်တဲဝဲဒၣ်သုတဒူၣ်ဟီဒုဒီး သုဝဲသုကလဲၤအိၣ်က့ၤဖဲလဲၣ်ပာ်လီၤ. မ့မ့ၢ်ယၤဒီးယဖိခွါဒု ဆိကမိၣ်သးဒု ပကၢထီၣ်ခံဒီး ကလဲၤဆူတၢ်လီၢ်လၢအဂၤယ့ၣ်လီၤ. အိၣ်ဒီးသုဒု ယ့ၢ်ယ့ၢ်ဒုတပ့ၢ်လၢၤယ့ၣ်ဘၣ် ဒီးသုတၢ်အီၣ်တၢ်အီနာ်က့တမ့ၢ်လၢပအီၣ်ဒီးသုခဲကၢယ့ၢ်ယ့ၢ်ဒီးတဂ့ၤလၢၤဘၣ်. ဒီးသုတၢ်အီၣ်တၢ်အီနာ်က့တယၢလၢၤဘၣ်နီၤ. ဘၣ်တဲဖဲန့ၣ်ဘျီန့ၣ်နီၤ တံၤဃိလ့ဒီးဖိခွါန့ၣ် ကၢထီၣ်ပီထီၣ်လိာ်သးခံခံဂၤန့ၣ် ဖျိးလီၤဝံၤထီၣ်ဒီးထၢၣ်ဝံၤထီၣ်ဒီးမီၢ်န့ၣ် တံၤဃိလ့ဒု အိၣ်ကဒါတဲဝဲဒၣ်ဖဲန့ၣ်ဘျီန့ၣ်နီၤ လၢအလိၤန့ၣ် အိၣ်တ့ၢ်ဒီးဃဲတဘ့ၣ်ဒီးလီၤန့ၣ် ဖျိးဒီးဖိခွါခံဂၤန့ၣ် လဲၤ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  ပီလီၤလီၤတၢ်ဘျုးတၢ်ပျိၢ်န့ၣ် ပီလီၤတၢ်ဘျုးတၢ်ပျိၢ် လဲၤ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  တဲဝဲဒၣ်တိၢ်ကီၢ်ညီလၢ တဲဝဲဒၣ်ပှၤကညီသုးတဖှဲးနီၤ တိၢ်ကီၢ်ဒီးပှၤသုးဖိတဖှဲးဘျီန့ၣ် တဲဝဲဒၣ်တံၤဃိလ့န့ၣ်တဲအီၤနီၤ ဒ်လဲၣ်ဂ့ၤဒ်လဲၣ်ဒုးမၤတဘၣ်လၢၤဘၣ်. ယကအဲၣ်ဒိးကဲသုးယ့ၣ်လီၤ ယကပီသုခံနၤ. ယဖိခွါဒၣ်အံၤနီၤ ဃုပာ်န့ၢ်ယၤတၢ်လီၢ်တၢ်ကျဲမ့ၢ်ဘၣ်န့ၣ် ယဖိခွါန့ၣ် ပာ်န့ၢ်ယၤတၢ်လီၢ်မ့ၢ်ဘၣ်ဒ်န့ၣ် ယကလဲၤကဲသုးနီၤ. ဖဲန့ၣ်ဘျီန့ၣ်နီၤ ပှၤသုးဖိသ့ၣ်တဖၣ်တဲအီၤ ဒ်သိးပှၤတဲအီၤန့ၣ် အၢဒီး နလဲၤကဲသုးဒီးကလဲၣ် နအိၣ်တၢ်လီၢ်တၢ်ကျဲဖဲလဲၣ်. အလါ အိၣ်လၢဝၣ်ကျုၢ်ခံသဝီန့ၣ်နီၤ ဝၣ်ကျုၢ်ခံ အီ ဝၣ်ကျုၢ်ခံသဝီဒုဒီး တမ့ၢ်လၢယံၤဒိၣ်ဒိၣ်ယ့ၣ်ဘၣ်နၤ. ဒီးအၢဒီးဝၣ်ကျုၢ်ခံသဝီ ဒီးပှၤတဲအီၤဒီး နမ့ၢ်အဲၣ်ဒိးကဲသုးဒီး မၤဒ်လဲၣ်, ဒီးနဘၣ်ထီၣ်တၢ်မၤလိကီၢ်တစဲး နမွဲသု နကဲသုးကဲကီၢ်သုးဒီး ဖဲဘျီန့ၣ် တံၤဃိလ့န့ၣ်နီၤ ကကဲသုးဖဲန့ၣ်န့ၣ် ပှၤတအဲၣ်အီၤဘၣ်နၤ ပှၤတအဲၣ်ဘၣ်နၤတဲဝဲ. ဖဲန့ၣ်တံၤဃိလ့ဒု တဲဝဲဒၣ်သးဖိခွါတဂၤအံၤလဲၣ်, သးပာ်လီၤမ့ၢ်ဘၣ်ဒု သးအဲၣ်ဒိးကဲသုးဝဲ. ဖဲန့ၣ်လီၤနီၤ ပှၤသုးဖိအကျါတဂၤန့ၣ် ကွၢ်နၤပှၤတဂၤဒု ဖါတံၢ်တဂၤဒု တဲဒၣ်ကတိၤဒီးတိၢ်လီၢ်လီၤဘျီဒုဒီး မ့ၢ်ဘၣ်တဲန့ၣ်နီၤ ပှၤသုးဖိအကျါတဂၤန့ၣ် တဲအီၤဒ်နၤ ဟဲကွၢ်တံၤဃိလ့မဲာ်တဲဝဲဒၣ် တံၤဃိလ့, တံၤ, မ့ၢ်ကၢ်န့ၢ်အီၤန့ၣ် နဖိခွါန့ၣ်နီၤ ပကလဲၤပာ်ဆူ ပကလဲၤပာ်ဝဲဒၣ်လၢသဝီတၢ်လီၢ်တတီၤန့ၣ်, ဖဲတၢ်လီၢ်တတီၤန့ၣ်ဒု ပယီၤသ့ၣ်တဖၣ်န့ၣ် တမ့ၢ်လၢအလဲၤကတုၤဒံးဘၣ်, တၢ်လီၢ်တတီၤန့ၣ်ဒု ကပူၤဖျဲးဒံးတစဲးနီၤ. အဃိန့ၣ်ဒုဒီး ပကလဲၤပာ်နၤဒီး ပှၤမ့ၢ်ဘၣ်တဲပှၤကွၢ်န့ၢ်နဖိခွါလၢအဂ့ၤကတၢၢ်န့ၣ် နမ့ၢ်အဲၣ်ဒိးကဲသုးန့ၣ် အလါ အဲၣ်ဒိးကဲသုးဝဲသုးနၤ တံၤဃိလ့တဲဝဲဒၣ် တဘျီန့ၣ်နီၤ တံၤဃိလ့ဒုနုာ်လီၤလၢသုးကျါလီၤ. အဝဲလဲၤပာ်ဖိခွါဝံၤဘျီန့ၣ်နီၤ အဝဲဒၣ်တချုးလၢအဟးလီၤဖးဒီးအဖိခွါဒံးဘၣ်န့ၣ်နီၤ အဝဲတဲဘၣ်အဖိခွါန့ၣ် ဖိခွါဧၢနီၤ, ခိးပၢ်တုၤလၢပၢ်ဟဲက့ၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တကဘၣ်ကိၢ်တၢ်လၢနပၢ်အဂီၢ်န့ၣ် ခိးနပၢ်တုၤလၢနပၢ်ဟဲက့ၤတုၤလၢနအိၣ်န့ၣ်နီၤ. ဖဲလီၤဒီးအဖိခွါတဲအီၤမ့ၢ်ပၢ်လီၤနီၤ, ပဒီဖိပၢ်က့ၤန့ၣ် ဖီၣ်ဟုဖီၣ်လဲလိာ်သးဘျီဒီး မ့ၢ်တဲတံၤဃိလ့န့ၣ်ဖျိးလီၤ. ပအီၣ်ဝဲဒၣ်ပှၤသုးဖိခံန့ၣ် ဒ်သိးလၢကလဲၤခးပယီၤအဂီၢ်န့ၣ်နီၤ. တံၤဃိလ့န့ၣ်နီၤ ပှၤအဝဲဒၣ်န့ၣ် ပှၤဝဲပှၤသ့ၣ်တဖၣ် ပှၤကၠီဒီးကျိဂၤကျီၢ်ဂၤကျီၢ်နီၤ, ပှၤတဟ့ၣ်လီၤကျိတဲဝဲ. တံၤဃိလ့န့ၣ် ဃ့ကၠီကျိန့ၣ် ပှၤတဟ့ၣ်လီၤဘၣ်. ဖဲန့ၣ်ဆၢကတီၢ်လီၤန့ၣ် တံၤဃိလ့န့ၣ်ဒီး မ့ၢ်ဘၣ်တဲန့ၣ် အဝဲဒၣ်ကျ့ဒီးဃဲတဘ့ၣ်လၢ အဃဲတြီၤပူၤဃဲတဘ့ၣ်န့ၣ်န့ၣ် ကျ့ဝဲဒၣ်လၢအ့ၣ်အ့ၣ်န့ၣ် တဲဝဲဒၣ်ဃဲတဘ့ၣ်န့ၣ်ဒုး နလိၣ်နတဲဘၣ် နၢ်ဘၢၣ်ငါဖးဒိၣ်တဘ့ၣ် လၢအ့ၣ်အ့ၣ်န့ၣ် ဃဲတဘ့ၣ်န့ၣ်, ဃဲတဘ့ၣ်န့ၣ်ဒုး တမ့ၢ်လၢ ဒ်သိးဃဲထး နၤကံနၤကိၤဘၣ် ဃဲထးကါလ့လၢအအ့ၣ် ပှၤစံၣ်ဝဲလၢအကနၣ်လၢအ့ၣ်အ့ၣ်တဘ့ၣ်တဲဝဲ. အဃိန့ၣ် တံၤဃိလ့န့ၣ်ဒုး ပှၤဝဲပှၤတဆွံလီၤကျိချံပှၤသၣ်လၢ magazine လၢကျိ magazine အဘီပူၤန့ၣ်, မ့ၢ်ဘၣ်တဲလၢတံၤဃိလ့ဒုး ဒီးဃဲတဘ့ၣ်လၢဃဲတြီၤပူၤလဲၣ်တဲဝဲ. ဖျိးလီၤ, ပှၤတဲအီၤ ဖါတံၢ်ဧၢ နဲဒၣ်န့ၣ်န့ၣ် နကဘၣ်လဲၤဖီန့ၢ်ပှၤမ့ၤ ဖီန့ၢ်ပှၤထံလီၤ တဘၣ်ကိၢ်ဘၣ်ဂီၤတဂ့ၤနီၤ. ဖီန့ၢ်မ့ၤ ဖီန့ၢ်ပမ့ၤ ဖီန့ၢ်ပထံ အဝဲသ့ၣ်တဖၣ်န့ၣ် ပကလဲၤဒုးတၢ်မး. ဖဲန့ၣ်ဆၢကတီၢ်တံၤဃိလ့ဒီး ပှၤတဲအီၤ ဖီန့ၢ်ပှၤမ့ၤဒီး အဝဲဖီန့ၢ်ပှၤမ့ၤန့ၣ်တၢ် လဲၤဖီန့ၢ်ပှၤမ့ၤ ဖီန့ၢ်ပှၤထံ ပှၤလဲၤထီၣ်ပှၤသုးမုၢ်သံၣ်ဘိန့ၣ်နီၤ ဘၣ်ဒိဘၣ်ထံး ဟဲက့ၤလီၤစုတူၢ်ခီၣ်ကၢ်, မ့ၢ်တဲသံတနီၤသံ ပှၤဟဲက့ၤ ပှၤဟံးအကၠိၣ်တန့ၢ်ဘၣ်တနီၤတန့ၢ်ဘၣ်နၤ. ဘၣ်တဲပှၤသုးဖိသ့ၣ်တဖၣ်န့ၣ် လီၤဘှံးလီၤတီၤ တဲဝဲဒၣ် ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢတၢ်ဒုးတၢ်ယၤဆူၣ်နၤဧၢနီၤ. တၢ်ဒုးတၢ်ယၤဆူၣ်တၢ်ကိၢ်တၢ်ဂီၤ မ့ၢ်ဘၣ်တဲတမ့ၢ်လၢတၢ်ဒုးအိၣ်ဖဲတၢ်လီၢ်တကွဲးဖဲန့ၣ်ဘၣ်. တၢ်ဒုးတၢ်ယၤန့ၣ် အိၣ်ဝဲဒၣ်တလံၤလၢ မ့ၢ်တဲပှၤကညီကီၢ်သူလ့ၤအပူၤန့ၣ်, ဖဲဘျီန့ၣ် တံၤဃိလ့န့ၣ်နီၤ ကွၢ်ထီၣ်ဝဲဒၣ်ပှၤသုးဖိလၢတဲဝဲဒၣ် ပှၤသုးဖိဖိသၣ်အိၣ်တဂၤမဲာ်တဲဝဲဒၣ်, ဖိဒိၣ်ခွါ အိၣ်ဖီန့ၢ်မ့ၤဖဲန့ၣ် ဖါတံၢ်တဲ, ဖီမ့ၤဖဲအံၤအီၤ, ဖါတံၢ်ကလဲၤထီၣ်လၢနလီၢ်, လၢနလီၢ်န့ၣ် ဖါတံၢ်ကလဲၤအီၤ, အိၣ်ဖဲအံၤအီၤ. ဒီးတဲဝဲဒၣ်ပှၤသုးဖိတဂၤနာ်က့ တမ့ၢ်လၢတၢ်ဒိၣ်ထီၣ်သီလၢကဘၣ် 16 နံၣ် 17 နံၣ်ရဲၣ်န့ၣ် ဘၣ်တဲတၢ်ဖိသၣ်န့ၣ်ဒၣ် ဘၣ်ဘၣ်ဒီးလၢပှၤပျံၤတၢ်တဂၤတဲဝဲ, ပျံၤတၢ်တပှၢ်တၢၢ်န့ၣ်နီၤ လဲၤထီၣ်တဘူၣ်ဘၣ်နၤ, အဝဲလဲၤလၢတၢ်ဒုးတၢ်မဲာ်ညါ လဲၤတၢ်ဒုးတဘူၣ်ဘၣ်မး အခီပညီန့ၣ်, တံၤဃိလ့တဲအီၤ သးကလဲၤလၢနလီၢ်နီၤ, အိၣ်တ့ၢ်ဖီမ့ၤဖဲသးလီၢ်န့ၣ်, ဖီမ့ၤမူနီၤ ဖိဒိၣ်ခွါ, ဖီမ့ၤတမူနီၣ်ဘၣ်ဒီး ပှၤဟဲအ့န့ဒၣ်ဒီး ပှၤဃုယၤမ့ၢ်တဘၣ်ဒီးယဘျး, အဃိန့ၣ်ဒီး နအိၣ်ဖဲယလီၢ်န့ၣ်မၤမူနီၤ, ယကလဲၤထီၣ်လၢတၢ်ဒုးလၢနလီၢ်န့ၣ်. တံၤဃိလ့န့ၣ်နီၤ, တဲဝဲဒၣ်အဝဲန့ၣ်ဒီး တၢ်ဖိသၣ်န့ၣ်တဲအီၤ ဟ့ၣ်လီၤနၤဒီးကျိဖါထံၣ်အံၤ, ဟၢ တလိၣ်ကျိဘၣ်ယၤဒုး ယမၤလၢဃဲတဘ့ၣ်လဲၣ် လဲၤလီၤ. ဒ်လဲၣ်ဒ်လဲၣ်န့ၣ် နအိၣ်တ့ၢ်ဖဲန့ၣ် ပှၤဖီမ့ၤ, နဆိကမိၣ်န့ၣ် ပှၤဖီမ့ၤတၢ်လီၢ်ဖဲတလိၣ်ဘၣ်ကျိဘၣ်န့ၣ်, နကွၢ်လၢတၢ်ကပၤဖဲန့ၣ်န့ၣ် ပှၤဖီမ့ၤဖိဖဲကိးဂၤဒဲးန့ၣ် ပှၤကၠီဒီးကျိတဂၤကျီၢ်ဂၤကျီၢ်လီၤနထံၣ်ဘၣ်အံၤ, မ့ၢ်တဲတၢ်ဖိသၣ်န့ၣ် ခိးဖီမ့ၤဖဲတံၤဃိလ့အလီၢ်န့ၣ်နီၤ. တံၤဃိလ့တဘျီန့ၣ် ထီၣ်ဝဲဒၣ်လၢတၢ်ဖိသၣ်န့ၣ်အလီၢ်န့ၣ် လဲၤပိာ်ပှၤခံန့ၣ်, ပှၤတဲအီၤဒီးဖါတံၢ်ဒီး နဟဲဒီး ပှၤဝဲပှၤကၠီဒီးကျိဂၤကျီၢ်ဂၤကျီၢ်ဒီး အိၣ်ဒီး magazine တဂၤတဘ့ၣ်ခံဘ့ၣ်ဒဲးဒီးလၢပှၤလိၤ, ပှၤတဲအီၤဖါတံၢ်ဒီး နဟဲဒီး တမ့ၢ်နဟဲဖီမ့ၤ, အလၢဟဲဖီမ့ၤ နာ်က့ အဲၣ်ဒိးလဲၤဒုးတၢ်ယဲ, ဒီးပှၤတဲအီၤနဟဲဒုးတၢ်ဒီး နတကၠီဒီးကျိယၤလီၤ, နကၠီလၢဃဲတဘ့ၣ်, နမၤယၤလီၤ, ပယီၤခးနၤနကသံ. အလၢဖိဒိၣ်ခွါန့ၣ် ဟးတဲတယူၤတဲတၢ်န့ၣ်ဒီး ပှၢ်ဖါတံၢ်ကနၣ်တကဲလၢၤဘၣ် သုဟးတဲတၢ်ယဲန့ၣ်တဂ့ၤ, ဖါတံၢ်ကလဲၤထီၣ်ဝဲခိးကွၢ်ဘၣ်ဘီ, အ့ ပှၤသုးဖိတဒူၣ်ဒုးဖုးဘၣ်သးပြါနၤ, ပှၤကွၢ်ထံဒီးဝဲဒၣ်ဒီးတံၤဃိလ့တဂၤတဘျးတဘျး, ပှၤတဲဒီးဖါတံၢ်ဒီး တမ့ၢ်ဘၣ်ကၠီဒီးကျိဝဲ, နကမၤကျိဧါ ယဟ့ၣ်လီၤနၤဒီးကျိန့ၣ် ဟၢ မၤကျိဘၣ် ဖိဒိၣ်ခွါ မၤကျိတကဲဘၣ်နၤ. ဖဲန့ၣ်ဆၢကတီၢ်လီၤ ပှၤလဲၤထီၣ်ဝဲပှီၢ်ပှီၢ်န့ၣ် တံၤဃိလ့မၤဒီးဃဲတဘ့ၣ်န့ၣ်, လဲၤထီၣ်လီၤပှၤ တဲဝဲဒၣ် တၢ်ဒုးနကွၢ်ဖးညါမး, ပှၤခးညါကျိန့ၣ်နီၤ ဖးဒါဒူဒူဒါဒါ နကွၢ်ဖဲန့ၣ် သီၣ်ကထူၣ်သီၣ်ကထီနီၤ. တဲဝဲဒၣ်ဖဲန့ၣ်ဆၢကတီၢ်န့ၣ် လၢအကျါအိၣ်ဖဲန့ၣ် သၢဂၤလွံၢ်ဂၤန့ၣ်ဒုး တနီၤန့ၣ်လၢ တၢ်ဘူၣ်တၢ်ဘါ တနီၤလၢခရံာ်ဖိ တနီၤလၢသီခါဒုး တဂၤလၢတၢ်ဘူၣ်တၢ်ဘါန့ၣ်နီၤ, ဃ့ဘါထုကဖၣ်ကလၢ်တဲဝဲဖဲန့ၣ်န့ၣ်, မ့မ့ၢ်လၢပှၤခရံာ်ဖိကျါဒီး ဃ့ဘါထုကဖၣ်ဝဲလၢအကျီန့ၣ်, မ့မ့ၢ်လၢသီခါကျါဒီး ဘါလၢသီခါ, မ့မ့ၢ် ဃ့မ့ၢ်ဘၣ်ဃးလၢအီၣ်ဃဲၤအီၣ်ဖီကျါန့ၣ်ဒီး မၤလၢတဂၤကစၢ်တၢ်စူၢ်တၢ်နာ်န့ၣ် တဲဝဲဒၣ်ဖဲန့ၣ်ဆၢကတီၢ်တဂၤလၢဖှဲးတဂၤလၢဖှဲးန့ၣ်, တဂၤလၢတၢ်စူၢ်တၢ်နာ်န့ၣ် စးထီၣ်လီၤ. တံၤဃိလ့ဒုး ကွၢ်ပှၤညီဂၤဘျးဂၤဘျးလီၤဒီး ကွၢ်လီၤဒီးလ့န့ၣ်တပၤဒၣ် ပှၢ် ပယီၤဟဲထီၣ်ကိးပသူကၢ်ရၣ်ဒီးတဲဝဲ, ဖဲန့ၣ်ကျိပိၢ်ကလၢ်ယၤ ဖဲန့ၣ် ပှၤကျိပိၢ်လီၤတံၤဃိလ့ဒုး, ပှၤကွၢ်ပှၤတဂၤဒုး မၤကလဲၣ်ဒီးဃဲတဘ့ၣ်ဖျိး လဲၤလၢတၢ်မဲာ်ညါဟီ, တမၤလၢလီၢ်ခံဘၣ် ကမၤလၢတၢ်မဲာ်ညါဒီးကလဲၣ်နၤ. ပှၤသုးဖိအကျါတၢ်တဲအီၤ ဖါတံၢ်လဲၤထီၣ်တဂ့ၤ, ပှၤထးခးထီၣ်ကျိဖဲန့ၣ် ပှၢ်ကျိဟဲထီၣ်ဖဲန့ၣ် ဆူၣ်မးကျိဟဲထီၣ်ဖှိၣ်ဖဲန့ၣ်လီၤ. အလၢ်တကးဘၣ်လဲၤလီၤ. ဖဲန့ၣ်ဆၢကတီၢ် တကးဘၣ်လဲၤလီၤဒီး မ့ၢ်တဲပှၤပယီၤသ့ၣ်တဖၣ်ဟဲထီၣ်ခးကျိန့ၣ်ဆူၣ်မး, တံၤဃိလ့န့ၣ်ဖျိးန့ၣ်, ဝၢ်လီၤလၢဒီးဃဲတဘ့ၣ်န့ၣ် လဲၤလီၤလီၤတဝဲဖဲန့ၣ်နီၤ, ဝၢ်လီၤဘျီဒီး မ့ၢ်ဘၣ်တဲပှၤသုးဖိသ့ၣ်တဖၣ်န့ၣ် သးဆူၣ်လီၤလီၤန့ၣ် ပိာ်ထီၣ်ဝဲတံၤဃိလ့ခံန့ၣ်, ဒီးတနီၤနီၤဒုး ဆိကမိၣ်ဝဲဒၣ်တံၤဃိလ့လၢပှၤပျုၢ်နၤ, တဲဝဲဒၣ်ဖါတံၢ်ဂၤဒုးအပျုၢ်ဂၤသု, မ့ၢ်တပျံၤတၢ်သံဘၣ်ဟီဧါ. ဒီးပှၤတနီၤန့ၣ် လူၤကွၢ်စူၣ်တံၤဃိလ့အိၣ်တနီၤဒီး ပှၤသုးဖိတနီၤန့ၣ် ခးကျိခးလဲၤလိနာ်က့ ကွၢ်စူၣ်တံၤဃိလ့န့ၣ်, ဒီးတဲဝဲတံၤဃိလ့န့ၣ် တုၤမ့ၢ်လၢလဲၤထီၣ်တပျၢ်လီၤန့ၣ် ကျီပယီၤလၢကစၢ်လီၤတဲဝဲ, ထီၣ်ကျီန့ၣ်နီၤ ကျီပယီၤန့ၣ်, မ့ၢ်ဘၣ်တဲကျီပယီၤ ကျီပယီၤကိာ်ဘိမ့ၢ်ဂ့ၤ ကျီပယီၤစုပယီၤခီၣ်နီၤ ယူၢ်ထုးလီၤပယီၤ ဟံးဒီးပယီၤကျိန့ၣ်နီၤ ကွံာ်လီၤဝဲဒၣ်ကျိဆူ တဲဝဲဒၣ်ပှၤသုးဖိပှၤကညီသုးဖိသ့ၣ်တဖၣ်န့ၣ်အိၣ်န့ၣ် တဲဝဲဒၣ်အံၤ, ဟံးကျိသ့ၣ်တဖၣ်အံၤတဲဝဲ, ဟံးန့ၢ်ကျိသ့ၣ်တဖၣ်ဒီး ဟံးန့ၢ်ဒီးပယီၤအကျိချံပှၢ်သၣ်သ့ၣ်တဖၣ်အံၤန့ၣ်, ပှၤဖဲန့ၣ်ဘျီဒုနီၤ ပှၤသုးဖိဖဲအထံၣ်ဝဲဒၣ်တံၤဃိလ့တဖှဲးန့ၣ် ဖဲအအိၣ်ဖဲန့ၣ်တကျးန့ၣ်နီၤ, အိၣ်ဝဲဒၣ်ဖဲအဂၤ 10 20 ဖဲတၢ်ကပီၤတၢ်ကပၤဖဲန့ၣ်တကျးန့ၣ်, ဖုးသးလၢကၠီတဲဝဲ, ဖုးဝဲဒၣ်လၢတံၤဃိလ့န့ၣ်နီၤ. မ့ၢ်တဲဖဲန့ၣ် တံၤဃိလ့လဲၤထီၣ်တၢ်တတီၤန့ၣ်နီၤ ပှၤလဲၤထီၣ်တဘူၣ်ကြီဘၣ် ပှၤလဲၤထီၣ်ဒီးပှၤဘျး ပှၤလဲၤထီၣ်ဒီးပှၤဘျးဒၣ်တၢ်ဒုးဆူၣ်ဖဲတၢ်ဒုးဆူၣ်ညီဖဲတၢ်တတီၤန့ၣ်နီၤ. မ့ၢ်တဲနီၤ ပှၤဖိသၣ်အိၣ်တ့ၢ်ဖဲတၢ်ဖၢခိၣ်ဖဲန့ၣ်တဂၤခံဂၤနီၤ ပှၤသုးဖိအိၣ်တ့ၢ်ဖဲတၢ်ဖၢခိၣ်တဂၤခံဂၤလၢ အကၠိၣ်န့ၣ်နီၤ အိၣ်တ့ၢ်ဖဲန့ၣ်တဂၤခံဂၤ ပှၤလဲၤဟံးတဘူၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤသုးဖိလၢအကျါတဂၤန့ၣ်နီၤ ဘၣ်ဝဲဒၣ်လၢအတခွါနၤ, အတခွါနာ်က့ အကၠိၣ်အသံတ့ၢ်ဝဲဒၣ်ဖဲတၢ်ဖၢခိၣ်ဖဲ ကစၢၢ်ပိာ်မိခိၣ်ဖဲတၢ်ဖၢခိၣ်တတီတတီန့ၣ်န့ၣ်, အလဲၤထီၣ်သံတ့ၢ်ဖဲန့ၣ်မး အဝဲ အသံတ့ၢ်ဖဲန့ၣ်အဃိန့ၣ်နီၤ, အတခွါလၢအအိၣ်မူဒံးတဂၤန့ၣ် တဲဘၣ်ဝဲဒၣ်တံၤဃိလ့န့ၣ် ဖါတံၢ်, နလဲၤထီၣ်မ့ၢ်ဘူၣ်န့ၣ် လဲၤတွံၢ်လီၤန့ၢ်ကညီယတခွါတဂၤန့ၣ် အကၠိၣ်မး ဖဲလဲၣ်ဖါတံၢ်တဲ, ဖိဒိၣ်ခွါအိၣ်ဖျဲၣ်ဒီးလဲၣ် ဖါတံၢ်ကလဲၤတွံၢ်နၤထံၣ်တလိၣ်ဘၣ်. အလၢ်ဖဲကစၢၢ်တၢ်ပိာ်မိခိၣ်ဖဲဘျၢၣ်တဖျၢၣ်န့ၣ် အဖၢခိၣ်ဖဲန့ၣ်လီၤ. အဝဲယတခွါန့ၣ် ဘျးဖဲမ့ၢ်ကဘျးဖဲန့ၣ်န့ၣ်, ဖဲန့ၣ်ဘျီဒီးတံၤဃိန့ၣ် တံၤဃိလ့န့ၣ် လဲၤထီၣ်ဒီးလီၤတဲဝဲ. လဲၤထီၣ်လဲၤထီၣ်တုၤဖဲန့ၣ်နီၤ, ကျီပယီၤလီၤတဲဝဲဒၣ် ကျီပယီၤဖဲန့ၣ် ကျီပယီၤဖဲန့ၣ် ကဘျးလၢပှၤဂၤလၢ ဃိးဂၤခွံဂၤညါ တဲဝဲဒၣ် မ့ၢ်တဲတီတီန့ၣ်နီၤ, တံၤဃိလ့ကျီပယီၤဖဲန့ၣ် ကဘျးခွံဂၤဝံၤဒီး ဟဲက့ၤတွံၢ်လီၤဝဲဒၣ် တဲဝဲဒၣ်ပှၤသုးဖိတဂၤန့ၣ် အကၠိၣ်န့ၣ် ဟဲက့ၤတွံၢ်လီၤဝဲဒၣ်ပှၤသုးဖိတဂၤန့ၣ် အကၠိၣ်ဘျီဒီး ဟဲက့ၤကၠီလီၤဝဲဒၣ်တုၤလၢ တဲဝဲဒၣ်တခွါအိၣ်န့ၣ်. ဖဲန့ၣ်ဘျီဒီးတံၤဃိလ့န့ၣ်နီၤ, ဟဲက့ၤကၠီလီၤတၢ်ပှၤကၠိၣ်တုၤဖဲန့ၣ်ဘျီဒီး မ့ၢ်တဲပှၤသုးဖိသ့ၣ်တဖၣ်နာ်က့ ဒ်သိးတနီၤနီၤန့ၣ်တဲအၢ, ဂုၤခံလီၤ, ဂုၤခံဘၣ်ဒုးတပ့ၢ်လၢၤဘၣ်, ပှၤတဲလၢတၢ်လီၢ်ခံတၢ်ကလုၢ်ဟဲထီၣ်လၢ ဂုၤခံတန့ၢ်ဘၣ်. ဂုာ်ခံတန့ၢ်ဘၣ်ဘျီဒီး မ့ၢ်ဘၣ်တဲပှၤဆှၢထီၣ်တၢ်အီၣ်တၢ်အီသ့ၣ်တဖၣ်နာ်က့ တုၤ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 နီၤ ပှၤသုးဖိလၢတၢ်မဲာ်ညါကျါန့ၣ်ဒၣ် မ့ၢ်ဘၣ်တဲလီၤဘှံးလီၤတီၤထီၣ်က့နီၤ. ဖဲန့ၣ်ဆၢကတီၢ်ဘျီန့ၣ် တဲဝဲဒၣ် ဘၣ်ဃးဝဲဒၣ်လၢတံၢ်ဃိလ့န့ၣ်နီၤ အဝဲဒၣ်န့ၣ်ဒုး တဲဘၣ်ဝဲဒၣ် တၢ်ဖိသၣ်တဂၤ ဒ်သိးပှၤသုးဖိတဂၤဃီ လၢအတခွါသံတၢ်န့ၣ် တဲဝဲဒၣ်နီၤ တဘၣ်နီတမံၤဘၣ်, နခွါဒုးဒၣ် လၢထံကီၢ်ပှၤကလုာ်အဂီၢ်န့ၣ် သံဒၣ်ဝဲတဘၣ်နီတမံၤဘၣ်နီၤ. အဃိန့ၣ် နဲနကစၢ်ဒုးအိၣ်မူဒံးနီၤ, အဃိန့ၣ် တဘၣ်ကိၢ်ဘၣ်ဂီၤတဂ့ၤ, အိၣ်ဒီးဖါတံၢ်ဖဲအံၤနီၤ. ဖဲန့ၣ်ဆၢကတီၢ်ပှၤအါဒံအါဂၤန့ၣ်ဒုး မ့ၢ်ဘၣ်တဲတနီၤနီၤဒုး ဆီတလဲအလီၢ်လံနီၤ. ဒီးတနီၤနီၤဟဲထီၣ်က့ၤလၢအသီနီၤ, ဟဲထီၣ်ခးလီၤတဲဝဲဒၣ်တၢ်ဒုးဆူၣ်မး ဖဲတၢ်လီၢ်တၢ်ကျဲ ဖဲကစၢၢ်ကလိတၢ်လီၢ်တၢ်ကျဲဖဲန့ၣ်အကျါန့ၣ်, ဒီးတၢ်ဒုးဆူၣ်ဖဲတၢ်လီၢ်တတီၤန့ၣ်နီၤ. မ့ၢ်ဘၣ်တဲယံာ်ထီၣ်ယံာ်ထီၣ်လီၤ ပယီၤသ့ၣ်တဖၣ်န့ၣ် တူၢ်တန့ၢ်ဘၣ်တဲဝဲ, ပှၤကညီသုးနာ်က့ဆူၣ်ယဲဒၣ်ဖဲန့ၣ်နာ်က့, ပှၤကညီဒူၣ်န့ၣ်ဃူလီၤ, ပှၤကညီသုးနာ်က့ဃူမးဖဲန့ၣ်ဆၢကတီၢ်န့ၣ်နီၤ. ပှၤပယီၤသ့ၣ်တဖၣ်န့ၣ် တူၢ်တန့ၢ်အလီၢ်န့ၣ် ပယီၤန့ၣ်နီၤ က့ၤဆိအခံလီၤတဲဝဲ, က့ၤဆိလီၤက့ၤက့ၤအခံဘျီန့ၣ်နီၤ, မ့ၢ်ဘၣ်တဲအဝဲသ့ၣ်တဖၣ်ဖဲတၢ်ဒုးတၢ်ဒုးဖဲဟီၣ်ခိၣ် တၢ်လီၢ်ဟီၣ်ကဝီၤဖဲန့ၣ်နီၤ, မ့ၢ်တဲပှၤကညီဖိသ့ၣ်တဖၣ် ဖဲပှၤသုးဖိသ့ၣ်တဖၣ်န့ၣ်ဒုး မ့ၢ်တဲလၢအနၢၤတၢ်န့ၣ်သ့လီၤနီၤ, တၢ်လီၢ်တတီၤန့ၣ် မ့ၢ်တဲဖဲတၢ်ဒုးဝံၤ ဖဲတၢ်လီၢ်တတီၤန့ၣ်ဝံၤဘျီန့ၣ်နီၤ, တံၤဃိလ့န့ၣ် ဟဲက့ၤနီၤ. ဟဲက့ၤဘျီန့ၣ် ပှၤသုးဖိလၢထံၣ်ဝဲဒၣ်တံၤဃိလ့ လၢတံၤဃိလ့ထီၣ်ကျီပယီၤကျါန့ၣ်န့ၣ်, ပှၤသုးဖိကျါန့ၣ်ဒုး ပှၤထံၣ်ဒၣ်ဒီးတံၤဃိလ့ဟဲက့ၤလီၤဒီးသွံၣ်ဒီးကၠီၤန့ၣ်ဒီး ပှၤဆိကမိၣ်လၢတံၤဃိလ့ အဘၣ်ဒီးကျိဟီနီၢ်ကီၢ်န့ၣ်နီၤ, တံၤဃိလ့န့ၣ် လဲၤတွံၢ်လီၤက့ၤပှၤကညီ ပှၤကၠိၣ်တၢ်လီၤနီၤ. မ့ၢ်တဲဖဲန့ၣ် တံၤဃိလ့ဟဲက့ၤလုၢ်ထံလုၢ်နိသ့ဃၢၤသးဘျီန့ၣ် ဝံၤဘျီန့ၣ်နီၤ, ပှၤဖုးပှီၤပှီၤနီၤ, ပှၤကွၢ်ဆ့ကၤတဘ့ၣ်ဒုးဖျိကလၢ်နၤ, ဒီးဖျီၣ်ခံဒီးဖျိ အဆ့ကၤဒီးဖျိနၤ, ပှၤတဂၤတဘၣ်နီတမံၤဘၣ်ခါ ပှၤကၠီၣ်ထံနၤ. ဖဲလီၤပှၤသုးဖိသ့ၣ်တဖၣ်အါဒံအါဂၤန့ၣ်နီၤ, တဲဝဲဒၣ်လၢအကျါတဂၤတဲဝဲဒၣ်နၤ, ပှၤဖါတံၢ်နမံၤယါလဲၣ်, သံကွၢ်ဝဲဒၣ်တံၤဃိလ့န့ၣ်, တံၤဃိလ့တဲဝဲဒၣ်ယမံၤလၢဃိလ့နီၤ, ဒီးပှၤကိးလၢဃိလ့ဃိလ့, ပှၤကိးလၢတံၤဃိလ့န့ၣ်နီၤ. ဖဲလီၤဒီးတံၤဃိလ့န့ၣ်နီၤ, တဘျီန့ၣ်ပှၤဖုးဘၣ်သးပှီၤပှီၤ ပှၤကွၢ်ညါတဂၤတဂၤ, ပှၤတဲတဘူၣ်နီတစဲးလၢၤဘၣ်, ပှၤကသံကွၢ်တၢ်ဂ့ၢ်တၢ်ကျိၤန့ၣ်နီၤ, ပှၤသံကွၢ်တဘူၣ်ဘၣ်. ဖဲန့ၣ်နီၤ ပှၤကွၢ်ဂၤဘျးဂၤဘျးန့ၣ် ပှၤပျံၤတၢ် ပှၤပျံၤဘၣ်အီၤနၤ. လီၤဂာ်ဒ်သိးလၢပှၤပျံၤဘၣ်ဘျီန့ၣ်နီၤ, တံၤဃိလ့န့ၣ် တဲဝဲဒၣ် အလၤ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 , တၢ်မဟါကၢနံၤ ကျီပယီၤ, ပှၤကျီပယီၤ စုဒ့တကးထီၣ်ညီယံၤနၤ. အဃိန့ၣ်ဒီး ပယီၤနာ်က့ဆိကမိၣ်ဒုး ထီၣ်ပူၣ်ဖဲန့ၣ်တဘျုးဂၤအဃိန့ၣ်ဒုး လၢအကျါပှၤသုးဖိတဂၤန့ၣ် တဲဝဲဒၣ်နၤ, မၤတဂ့ၤ, မၤတဂ့ၤ, ဖါတံၢ်ဧၢ နၤတဂၤဒုး ပဖုးဘၣ်သးလၢဒီး ဆိကမိၣ်သးလၢနကဲပှၤဖီမ့ၤဖိဒီး ပှၤဖီမ့ၤဖိတဂၤဒီး ဃဲတဘ့ၣ်လဲၤထီၣ်ကျီသ့ၣ်ပယီၤတခါ, တၢ်တခါကလီၤ ဖးဆူၣ်ညါလံဖါတံၢ်နၤအံၤ, အလၤ ဆူၣ်ဝဲလဲၣ်တံၢ်တဲ, တၢ်ရဲၣ်ဒၣ်ဖါတံၢ်လၢညါကၢနာ်က့ ဖါတံၢ် ဟးခီဖျိဘၣ်ဘျုးဘျီလံနီၤ, အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ, ဖါတံၢ်ဒ်သိးတၢ်ရဲၣ်ဒုး ဖါတံၢ်တပာ်နီတမံၤဘၣ်နီၤ. ယံာ်ထီၣ်ယံာ်ထီၣ်လီၤန့ၣ် မ့ၢ်တဲ တံၤဃိလ့န့ၣ် အဝဲဒၣ်န့ၣ် ဟဲက့ၤကဒါဆူအဖိခွါအိၣ်နီၤ. တုၤမ့ၢ်လၢဟဲက့ၤဆူအဖိခွါလီၤဒီး ပှၤသုးဖိသ့ၣ်တဖၣ်နာ်က့ ဟးတဲတံၤဃိလ့အဂ့ၢ်လံတဘျီန့ၣ်, ပှၤတဲပှၤကိးတံၤဃိလ့, တံၤဃိလ့ ပှၤပှၤတဂၤဒုး ပှၤထီၣ်တၢ်ဒုးန့ၣ်နီၤ, အဝဲဒၣ်လဲၤဖီမ့ၤနာ်က့ လဲၤကျီလၢပယီၤဒီး လဲၤထီၣ်တၢ်ဒုးလၢပှၤကျါန့ၣ်, ပှၤခးသ့ၣ်တဘၣ်နီတမံၤဘၣ် ပှၤတဂၤအံၤ. တုၤမ့ၢ်လၢတံၤဃိလ့မံၤဒိၣ်ထီၣ်ကယီကယီဘျီန့ၣ်နီၤ, ပှၤကိးထံၣ်ဝဲဒၣ်ပှၤသုး မ့ၢ်တဲပှၤသုးဖိအခိၣ်အနၢ်ဖဲ သုးခိၣ်ဖိတနီၤန့ၣ် ကိးထံၣ်ဝဲဒၣ်တံၤဃိလ့န့ၣ်, ပှၤတဲအီၤလၢ ပှၤစံးဘျုးစံးဖှိၣ်အီၤက့နီၤ, ဒ်နမ့ၢ်ကမျၢၢ်ဖိဒူဖိသဝီဖိတဂၤအသိးဒီး နထီၣ်တၢ်ဒုးဒီးနမၤစၢၤပှၤလၢတၢ်ဒုးပူၤနီၤ, နလဲၤဖီစၢၤပှၤမ့ၤ ဖီစၢၤပှၤထံတကးဒံးဘၣ် ပနၢ်ဟူလၢနလဲၤထီၣ်ကျီသံပယီၤ, လဲၤမၤန့ၢ်ဒီးပယီၤကျိတဘျုးခိၣ်ညါ ကျိကန့ၢ်ခိၣ်လၢအခိၣ် 20 ဘျဲၣ်ညါအဃိန့ၣ်နီၤ, ပစံးဘျုးစံးဖှိၣ်နၤဒိၣ်မးလီၤနီၤ. တံၤဃိလ့န့ၣ်နီၤ တဲဝဲဒၣ်လၢကျီလၢကျါ ပှၤဟ့ၣ်လီၤကီးဆ့ကၤပျိဖးဂီၤတဘ့ၣ်ဖဲန့ၣ်, ပှၤဟ့ၣ်အီၤဆ့ကၤပျိဖးဂီၤတဘ့ၣ်, ပှၤစံးဘျုးစံးဖှိၣ်အီၤ ပှၤဟ့ၣ်အီၤဒီးစ့ယိၤတပီၢ်ဖဲန့ၣ် ပှၤဟ့ၣ်လီၤဒီးစ့ယိၤတပီၢ်လီၤ အဝဲသးခုအံၤ တဲဝဲဒၣ်ဟဲက့ၤဆူအဖိခွါအိၣ်န့ၣ်နီၤ. ဟဲက့ၤဆူအဖိခွါလီၤန့ၣ် ပှ့ၤဒီးအဖိခွါထီန့ၣ် ညဲအံသၣ်ဆၢကၢ်တကၢ်မးန့ၢ်ယ့ၤနီၤ လၢကျီလၢကျါန့ၣ် အဖိခွါသးခုနီၤ. ဘၣ်တဲတံၤဃိလ့န့ၣ်နီၤ တုၤမ့ၢ်လၢအဝဲမံၤဒိၣ်ထီၣ်ကယီကယီ ပှၤသုးဖိသ့ၣ်တဖၣ်န့ၣ်နီၤ ဟးတဲအဂ့ၢ်နၤဧၢ တဲဝဲယံာ်ထီၣ်ယံာ်ထီၣ်လီၤန့ၣ် တုၤမ့ၢ်လၢပှၤသုးဖိသ့ၣ်တဖၣ်န့ၣ် ဟးတဲအဂ့ၢ်ပှီၤပှီၤလီၤန့ၣ်နီၤ မ့ၢ်ဘၣ်တဲန့ၣ် ပှၤသုးဖိလၢတနာ်အီၤဘၣ်ဒူၣ်န့ၣ်ဒုး ပှၤတနာ်အီၤဘၣ်. ဘၣ်ဆၣ်နီၤ တနီၤဒုးပှၤနာ်အီၤယ့ၤနၤ. ဒီးတၢ်တဲဝဲဒၣ်ဖဲန့ၣ်န့ၣ် အကျါနီၤ ပှၤသုးဖိအကျါန့ၣ် လၢပှၤသုးဖိအကျါန့ၣ်နီၤ ပှၤသုးဖိတဂၤက့ၤတဲဝဲ အမံၤဝဲဒၣ်လၢဖးဝၣ်ဒ့န့ၣ် တၢ်တဲဝဲဒၣ်ဖးဝၣ်ဒ့တဂၤနာ်က့ အဝဲဒၣ်န့ၣ် တနာ်အီၤတၢ်ကြီဘၣ်တဲဝဲ တနာ်အီၤတၢ်ပံတၢ်ကျၢၤဘၣ်. တနာ်ဝဲဒၣ်ကသံၣ်ပံကသံၣ်ကျၢၤ ကသံၣ်ကသီလၢပှၤပံပှၤကျၢၤန့ၣ်နီၤ တနာ်ဝဲဘၣ်တဲဝဲဒၣ်ပှၤန့ၣ် ဖးဝၣ်ဒ့တဂၤန့ၣ် နၢ်ဟူထီၣ်ဝဲဒၣ်လၢတံၤဃိလ့အဂ့ၢ်ဘျီန့ၣ်နီၤ. မ့ၢ်တဲဖးဝၣ်ဒ့တဂၤန့ၣ်ဒုး ပှၤအဲၣ်ဒိးထံၣ်ဘၣ်ဝဲဒၣ်လၢတံၤဃိလ့တဘျီနၤ. အဝဲန့ၣ်နီၤ မ့ၢ်ဘၣ်တဲဖးဝါဒ့န့ၣ် တုၤမ့ၢ်လၢနၢ်ဟူထီၣ်ပှၤသုးဖိလၢအဂုၤအဂၤဟးတဲဝဲဒၣ်တံၤဃိလံအပှီၤပှီၤအဂ့ၢ်ပှီၤပှီၤဘျီန့ၣ် ဖးဝါဒ့န့ၣ်ဒုးသးတမံဘၣ်န့ၣ် အဝဲဒၣ်န့ၣ် မ့ၢ်ဘၣ်တဲန့ၣ်နီၤ အဲၣ်ဒိးစၢကွၢ်ဝဲဒၣ်တံၤဃိလံန့ၣ် ဘၣ်တနံၤနီၤ တဲဝဲဒၣ် ဖးဝါဒ့န့ၣ် ဟဲဝဲဒၣ်ဆူတံၤဃိလံအိၣ်တၢ်လီၢ်န့ၣ် ဟဲတုၤလၢတံၤဃိလံတၢ်ဘျီလီၢ်ဘျီန့ၣ်နီၤ တဲတံၤဃိလံန့ၣ်ဒီး တမ့ၢ်လၢဟဲတဲတၢ်မုာ်တၢ်ခုၣ်ဘၣ်နီၤ အဲၣ်ဒိးဟဲ ဒ်သိးလၢအဲၣ်ဒိးဟဲစ့းခီ အဲၣ်ဒိးဟဲဃ့ဘူၣ်ဝဲဒၣ် တဲဝဲဒၣ်တံၤဃိလံန့ၣ်လီၤ ဖးဝါဒ့န့ၣ် ဟဲဒီးကျိတကျီၢ်ဒီးပှၤသုးဖိဝဲဒၣ် ဟဲကၠီဒီးကျိတကျီၢ်န့ၣ် ကၠီဒီးအံၤအရၤတကျီၢ်န့ၣ် ကၠီအံၤအရၤတကျီၢ်ဘျီဒီး ဃ့ဘူၣ်ဝဲဒၣ်တံၤဃိလံန့ၣ် တဲဝဲဒၣ် သးနၢ်ဟူနဂ့ၢ်နကျိၤလၢ ပှၤခးနၤဒီးကျိတနၢၤဘၣ်ခါဒီး ပှၢ် ယအဲၣ်ဒိးစၢကွၢ်ဒီးနၤနၤ ယအဲၣ်ဒိးစၢကွၢ်နၤတကဲလၢၤဘၣ် ယစုဒ့ယဲအံၤ နကွၢ်လံ နကွၢ်လံ ယစုမုၢ်ခွဲးတဘိယဲအံၤ ယစုမုၢ်နဲၣ်ဘိယဲ ဃိးတကဲလၢၤဘၣ်လံဘၣ်သးခွဲးဒၣ်န့ၣ် တံၤဃိလံတဲအီၤ ဖိဒိၣ်ခွါဧၢ ဟးမၤကြီနသးကန့ၣ်ရ့ ဖါတံၢ်တဲ တၢ်လၢဖါတံၢ်န့ၣ် ပှၤဟးတဲအူပြိဖါတံၢ်အဂ့ၢ်အကျိၤလီၤ နခွဲးဒၣ်ဖါတံၢ်သံဝဲသ့နၤ မၤကန့ၣ်တဂ့ၤ ဖါတံၢ်တဲဝံသးစူၤလီၤနီၤ ဖါတံၢ်ဒီးနခးဒီးကျိဒီးသံဝဲသ့ဒၣ် ပှၤကညီဒီးနခးဒီးကျိဒီးတသံဘၣ်ဒီးဒၣ်အိၣ်ပှဲၤဂၤလဲၣ်နၤ ဖဲလီၤဖးဝါဒ့နာ်က့ တုၤမ့ၢ်လၢ တံၤဃိလံတဲဘျီဒီး အဝဲနာ်က့ ပှၢ်နၤ တဘျီန့ၣ်ဒုး ကၢထီၣ်ခံန့ၣ် တတဲအါတၢ်နီတမံၤလၢၤဘၣ်နၤ ကၢထီၣ်ခံန့ၣ် ကက့ၤနၤ ကက့ၤဒီးသးတမံတဘၣ်နၤ သးတမံဘၣ်နၤ ပှၤဘၣ်တဲညါဖါတံၢ် တံၤဃိလံဒီးအဂ့ၢ်တဘၢဘၢကလဲၣ်နၤ ဖးဝါဒ့န့ၣ်တဘျီန့ၣ် ဟဲဃီၤလီၤနၤ ဟဲညါထုးရူၤထုးရူၤထုးရူၤ ဟဲကွၢ်ဃီၤဝဲဒၣ်တံၤဃိလံအမဲာ်န့ၣ် မၤယုၢ်နၤ တဲဝဲဒၣ် နမ့မ့ၢ်လၢပှၤခးနၤဒီးကျိ မ့ၢ်တနၢၤဘၣ်နီၢ်ကီၢ်န့ၣ်ဒုး ယအဲၣ်ဒိးခးစၢကွၢ်နၤ နမ့ၢ်လီဒုးယကယါနၤ တံၤဃိလံတဘျီန့ၣ်ဒုး တတဲနီတမံၤဘၣ် ကွၢ်လီၤဝဲဒၣ်ဒီး ဖးဝါဒ့ဒၣ်န့ၣ် မ့ၢ်တဲဝဲဒၣ်ဖိဒိၣ်ခွါဧၢ အဘၣ်ဃးလၢတၢ်ရၢၢ်န့ၣ်ဒုး ပှၤလီနၤဘူၣ်နီတဂၤဘၣ် တၢ်ဖါတံၢ်နၤလီနၤဘူၣ်ဘၣ် ဖါတံၢ်ဒုး တဒိးခးသးယံၣ်ဘၣ်မး အဃိန့ၣ်ဒုး ဖိဒိၣ်ခွါ က့ၤဘၣ်စၢၤမုၢ်မုၢ်ဟီတဘၣ်ဟးဆိကမိၣ်ကြီဒၣ်န့ၣ်နီၤတံၢ်တဲ ဘၣ်ဃးလၢဖါတံၢ်ဒုး တမ့ၢ်လၢ အကျၢၤအခီဘၣ် တၢ်အိၣ်တၢ်ယၢၤနီတမံၤဘၣ် တၢ်တသ့တၢ်ဘၣ်တၢ်ပံတၢ်ကျၢၤတအိၣ်နီတမံၤဘၣ် ဖါတံၢ်တဲ ဖးဝါဒ့န့ၣ် ဟဲက့ၤဆူအသမူသကိးကျါဘျီန့ၣ်နီၤ တၢ်တဟါန့ၣ် တၢ်ပှၤသုးဖိအီၣ်မ့ၤဒီဖှဲးဒီး လၢပှၤအီၣ်မ့ၤကျါန့ၣ်နီၤ ပှၤဖးဝါဒ့န့ၣ်ဒီးကတၢၢ်ထီၣ်လံနၤ ဒီးကျိတခိၣ်န့ၣ်ဒီး ပှၤဃ့ဘူၣ်တၢ်လီၤတဲဝဲ ဃ့ဘူၣ်ပှၤကိးပှၤကညီအသုးခိၣ်ဖိအမတၤဖိ ခံပျံၤသၢပျံၤအသရၣ်ဖိကျါနာ်က့ တဲဝဲဖးဝါဒ့ဃ့ဘူၣ်ကၠီ မတၤလၢအူပြိလၢမတၤတဲဝဲဒၣ်လၢ တံၤဃိလံလၢ ပှၤခးတနၢၤဘၣ်လဲၣ် ယလဲၤတပှၢ်တၢၢ်န့ၣ်နီၤ ဒိးခးလီၤသးတဘူၣ်ဘၣ်လဲၣ် ဒိးခးလီၤသးတဘူၣ်မၢပှၤန့ၣ် ဒီးတဲတၢ်ဒီးယၤဒီးပျံၤယၤလၢကၠီဒီး ပှၤ အဃိန့ၣ်ဒုးသုကးလံသုကီၢ်လီၤ အဃိန့ၣ်ဒုးသုကးသုကီၢ်လီၤ သုတကျါန့ၣ် ဖးဝါဒ့သူၣ်ဂဲၤဖးခူလီၤန့ၣ်နီၤ က့ၤအ့ၣ်လိာ်သးလၢတဲဝဲဒၣ်ဒီးအသကိးဖိလၢပှၤအီၣ်မ့ၤအီထံကျါန့ၣ် တုၤမ့ၢ်လၢက့ၤအ့ၣ်လိာ်သးလီၤ မ့ၢ်ဘၣ်တဲလၢပှၤလၢအထံၣ်ဘၣ်ဝဲဒၣ်တံၤဃိလံအဂ့ၢ်ကျါန့ၣ်ဒုး ပှၤသးတမုာ်လၢၤဘၣ်နၤ ဒီးပှၤသ့ၣ်တဖၣ်န့ၣ်သးတမုာ်ဘၣ်နာ်က့နီၤ ကိညါဒံး လၢအသးတမုာ်ဝဲဒၣ်ဖးဝါဒ့လၢ ဖးဝါဒ့ရၤဟဲက့ၤဘှံးဘူးဃာ်သူၣ်ဂဲၤဖးခူတကွဲးန့ၣ်န့ၣ် ပှၤသးတမုာ်ဘၣ်ဒိၣ်ဒံးနီၤ ပှၤအဲၣ်ဒိးယါဖှိၣ်ဝဲဒၣ်ဖးဝါဒ့ရၤန့ၣ် တကဲလၢၤဘၣ်နၤ ဖဲန့ၣ်နီၤ ဖးဝါဒ့န့ၣ်ဒုးတဲဝဲဒၣ်ထုးထီၣ်အဒီတဘ့ၣ်ယဲတဲဝဲ ထုးထီၣ်အဒီတဘ့ၣ်န့ၣ် ကိးလီၤစုဖြးဖြးဖြးနီၤ ကိးလီၤစုန့ၣ်နီၤ သွံၣ်လီၤကလါနၤ ကိးလီၤစုဖြးဖြးသွံၣ်လီၤကလါဘျီ တဲဝဲဒၣ်သုထံယၤအံၤ ဖဲလဲၣ် မတၤလၢအပ့ၢ်အကျၢၤလဲၣ် ဖဲပှၤအိၣ်ပှၤဆိးဖဲသ့ၣ်တဖၣ်အကျါ မတၤလၢအပ့ၢ်အကျၢၤလဲၣ် ယကကိးစၢ်ဝဲ မ့ၢ်တနုၤဘၣ်တၢ်န့ၣ် ကိးသံမၤသံကွံာ်ယၤန့ၣ် တၢ်ဖးဝါဒ့ဒီးကိးလီၤစုဒ့သွံၣ်လီၤကလါဖဲန့ၣ်ဘျီနီၤ မ့ၢ်ဘၣ်တဲဘၣ်တကိးဝဲဒီး အကစၢ်ဘၣ်တကိးဝဲန့ၣ် တုၤမ့ၢ်ဖဲန့ၣ်ဘျီနီၤ ပှၤဒ်အဂၤန့ၣ် ဒုးဘှ့ၣ်လၢကၠီပှၤတသီၣ်တသဲဘၣ်နၤ မုၢ်ဆ့ၣ်ထီၣ်ဘျီန့ၣ်နီၤ ဖးဝါဒ့တၢ်န့ၣ်ဒုး တုၤမ့ၢ်လၢကိးလီၤစုဒ့သွံၣ်လီၤဘျီန့ၣ် အဝဲန့ၣ်ပှ့ၤတၢ်လီၤ သးတမုာ်ဝဲဒၣ်ဘၣ်ဃးလၢ အသကိးဖိတဖၣ်န့ၣ်ဘၣ် တဲဝဲဒၣ် သးတမုာ်ဝဲစ့ၢ်ကီးလၢတံၤဃိလ့တၢ်န့ၣ် အဂ့ၢ်ဘၣ်နီၤ အဃိဘၣ်နီၤ ဘျီန့ၣ်နီၤ တၢ်ဟူထီၣ်ဂ့ၤသါလီၤကယီကယီလၢ ဖးဝါဒ့န့ၣ် ကလဲၤကူၣ်သံဒီးကလဲၤခးသံဝဲဒၣ်တံၤဃိလ့န့ၣ်လီၤနီၤ ဒီးတၢ်တနံၤညါန့ၣ် တံၤဃိလ့န့ၣ် အိၣ်ဃိဒိၣ်လၢၤတဲဝဲဒၣ် အိၣ်လၢဟံၣ်ပူၤန့ၣ် တၢ်တနံၤညါန့ၣ် ခွဲးပျီတၢ်လၢတဲဝဲဒၣ်ဟံၣ်ခီၣ်ထံးဖဲတၢ်ကပီၤတၢ်ကပၤန့ၣ်နီၤ ခွဲးပျီတၢ်ဃဲ ဃဲဆၢကတီၢ်နီၤနီၤ ဖးဝါဒ့န့ၣ် ဟဲညါထုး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 တုၤဝဲဒၣ်လၢတံၤဃိလ့အိၣ်ဘျီန့ၣ်နီၤ ဖးဝါဒ့န့ၣ် ကွၢ်လီၤဝဲဒၣ်တံၤဃိလ့မဲာ်န့ၣ် တဲဝဲဒၣ် နကလီဧါတဲဝဲ နကလီဧါ ပှၤတဲယၤလၢ ပှၤခးနၤတနုၤဘၣ်တခါန့ၣ် နကလီဧါ တံၤဃိလ့တဲအီၤ ဖိဒိၣ်ခွါ တဘၣ်မၤနသးယါန့ၣ်တံၤတဲ တၢ်တဂ့ၤတဝါဘၣ်န့ၣ် မၤယါန့ၣ်တဂ့ၤ ပှၤကညီန့ၣ် ပှၤမ့ၢ်ခးလိာ်သးဒီးပှၤသံဝဲန့ၣ် တၢ်ကျိဒီး ပှၤခးလၢသ့ၣ်ကပီၤဝၣ်ကပၤမး ဝၣ်နုာ်သ့ၣ်ဖိဝၣ်ဖိန့ၣ် စုမုၢ်ခီၣ်နၢမးကၢ်ပြးပြးဒီး ဆူၣ်တမီၢ်န့ၣ်ဒုးတၢ် ပှၤဒိးလီၤပသးဘူၣ်နီတဂၤဝဲလဲၣ် ဖးဝါဒ့နီၤ ပှံၤဒီးပှၤတဘျီန့ၣ် ပှၤကွၢ်တံၤဃိလ့တၢ်ဒီး ယံာ်ထီၣ်ယံာ်ထီၣ် တံၤဃိလ့န့ၣ်အကိၢ်လိာ်ထီၣ်လီၤနၤ. ဖးဝါဒ့ဟဲဘှံးဘှးအဝါဝီ တဲဝဲတံၤဃိလ့န့ၣ် လဲၤဖီၣ်ဒီးဖးဝါဒ့အအံၤအရၤတကျီၢ်န့ၣ် တဲဝဲ ဖဲတီတီဖဲဖးဝါဒ့မဲာ်ညါတီတီလီၤ တဲဝဲ. တံၤဃိလ့န့ၣ်နီၤ အိးထီၣ်အကိာ်ပူၤန့ၣ် ဖီၣ်လီၤဒီးအံၤအရၤတကျီၢ်န့ၣ် ခွဲးလၢအခီၣ်ဒ့နထါန့ၣ် အိးထီၣ်ကိာ်ပူၤဘၣ်ဘၣ်န့ၣ် ကျိခိၣ်ပီၤမျါန့ၣ် တဲဝဲဒၣ်တံၤဃိလ့န့ၣ်နီၤ ခးလီၤကိာ်ပူၤဒီးကျိဒါနာ်က့န့ၣ် တဲဝဲဒၣ် တဘၣ်နီတမံၤဘၣ်နၤ. ဝ့ၢ်ဖဲန့ၣ်ဆၢကတီၢ်ဖးဝါဒ့တဘျီန့ၣ် နာ်ဝဲဒၣ်တံၤဃိလ့န့ၣ်လၢပှၤပ့ၣ်ပှၤမၢာ်လီၤတဘျီန့ၣ်. ဖဲန့ၣ်ဖးဝါဒ့န့ၣ် နာ်ဝဲဒၣ်တံၤဃိလ့ဘျီနီၤ ဖးဝါဒ့န့ၣ် ဆ့ၣ်နီၤဒၣ်ဒီး ဖီၣ်ဟုတံၢ်ဃီၤဝဲဒၣ်တံၤဃိလ့ဘျီန့ၣ် ဃ့ဝံသးစူၤဝဲဒၣ်တံၤဃိလ့လီၤ. တံၤဧၢ, ယနာ်နၤလံနၤ, တဘျီဒီးယနာ်နၤနီၢ်ကီၢ်လီၤ. မ့မ့ၢ်ပှၤဂုၤပှၤဂၤဒီး ယဆိကမိၣ်ညါလၢ တနီၢ်ကီၢ်ဘၣ်ဒီး နၤတဂၤနီၢ်ကီၢ်နၤ, နအိးထီၣ်နကိာ်ပူၤ နခွဲးလီၤဒါဒီး တဘၣ်နီတမံၤဘၣ်ခါဒီး ပှၤ တၢ်တခါဒီး ပှၤ ဖိဒိၣ်ခွါနာ်ညီနၤနီၢ်ကီၢ်နၤတဘျီညါဒီး. ဖဲဘျီန့ၣ် တံၤဃိလ့တဲဝဲဒၣ်ဖိဒိၣ်ခွါ, တၢ်လၢ တၢ်ရဲၣ်န့ၣ် ပှၤတဟးတဲ တဘၣ်မၤနၢ်ကၠိရ့မး ဖါတံၢ်တဲ. အဃိန့ၣ် ဖိဒိၣ်ခွါ ဘၣ်ဃးလၢဖါတံၢ်န့ၣ်ဒုး တတီၢ်ကွၢ်သးနီတဘျီဘၣ်. အဃိန့ၣ်နီၤ ဖါတံၢ်ပျးနၤတစဲးဖိမဲာ်လီၤတၢ်ဝဲန့ၣ်. တုၤမ့ၢ်ဖဲဘျီန့ၣ် ဖးဝါဒ့န့ၣ်နီၤ က့ၤကဒါလၢ ဟဲက့ၤကဒါလၢ တဲဝဲဒၣ်သမူသကိးကျါဖဲန့ၣ်နီၤ ဖးဝါဒ့န့ၣ် အိၣ်ဃိဒိသွါ ကိးမုၢ်နံၤကိးမုၢ်နံၤနီၤ သူၣ်ဂဲၤဖးခူရၣ် တဲဝဲဒၣ်တဟါန့ၣ်. ဟဲက့ၤတုၤဒၣ်လၢသကိးကျါလီၤန့ၣ် ပှၤဖီမ့ၤဖီထံမ့ၢ် ပှၤလဲၤဝံသ့ၣ်မုၣ်ဃိဝါ ပှၤလဲၤသံဝံသ့ၣ်မုၣ်ဃိဝါနီၤ. ဖးဝါဒ့ဝၣ်ထီၣ်ဝံသ့ၣ်မုၣ်ဃိဝါ ဟဲက့ၤဖီထီၣ်မ့ၤဖီထီၣ်ထံ မၤတၢ်ခုရၣ် တဲဝဲဒၣ်ဖဲ ပှၤသုးဖိတၢ်လီၢ်န့ၣ်. တုၤမ့ၢ်ဖးဝါဒ့န့ၣ်နီၤ ဟးလီၤခီပာ်လီၤရိခီပာ်အိၣ်ဘှံးအိၣ်သါဘျီန့ၣ် ဖးဝါဒ့တဲလံနၤ, ပှၤ တံၤဖိသကိးဖိသ့ၣ် သုတဲတၢ်နီၢ်ကီၢ်နၤ, တံၤဃိလ့တဂၤဒုး ပှၤပ့ၢ်ယၤတပ့ၢ်ယၤဒုး ယထံၣ်ဘၣ်လၢမဲာ်ကဲၤမဲာ်လီၤတဲဝဲ. တမ့ၢ်လၢယမ့ၢ်လံၣ်အီၣ်သုဒုး ဟီၣ်ခိၣ်ယူၢ်ယၤဘူးတဲဝဲ. ပှၤယလဲၤဂဲၤဒီးကလံၤကလံၤအကိၢ်လိာ်ထီၣ်တၢ်နၤဧၢပှၤတဂၤ, ကိၢ်လိာ်ထီၣ်တၢ်ဖီၣ်ထီၣ်အံၤအရၤတကျီ ခွဲးဝဲဒၣ်အခီၣ်ဒ့န့ၣ် အခီၣ်မုၢ်န့ၣ် ခွဲးလီၤအံၤအရၤတကျီ ကျီအိးထီၣ်ကိာ်ပူၤန့ၣ် ခွဲးလီၤသီၣ်ဒါန့ၣ်နီၤ. တဘၣ်နီတမံၤဘၣ်ပှၤတဂၤ, ယဖုးသးလၢကၠီတဲဝဲဒၣ်အံၤ. ပှၤလၢအနာ်ဝဲဒၣ်အထံၣ်ဘၣ်တံၤဃိလ့အဂ့ၢ်သ့ၣ်တဖၣ်န့ၣ်နီၤ, တဘျီဒုး ဆ့ၣ်နီၤဂဲၤဆၢထၢၣ်ဆ့ၣ်နီၤတဂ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 ၤ, တဲနၤလံဒီး ပတဲနၤ ပထံၣ်လၢပမဲာ်ဒီး လဲၤထီၣ်ကျီပယီၤလၢပမဲာ်သၣ်ချံပူၤပထံၣ်ဒီး လဲၤတွံၢ်လီၤက့ၤပှၤကၠိၣ်န့ၣ် ပထံၣ်လၢပကစၢ်လၢပမဲာ်သၣ်ချံလီၤဒီး နတနာ်ဝဲဒၣ်ဘၣ်အဃိန့ၣ်ဒီး တဘျီနနာ်ဘၣ်လီၤ. နအဲၣ်ဒိးနမ့ၢ်လီၤဒုးနသံနၤအံၤဒုး, ပှၤဖးဝါဒ့တဝဲသံဝဲသု, ဝဲတၢ်တၢ်ပကိးလီၤပစုသွံၣ်လီၤကပြူးဒီး ပှၤန့ၣ်ခးလီၤကိာ်အိးထီၣ်ကိာ်ပူၤ ကမၢထီၣ်ကျိခိၣ်ဘၣ်ဘၣ်ခွဲးနၤတဘၣ်နီတမံၤဒီး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤ မ့ၢ်ဘၣ်တဲဖးဝါဒ့န့ၣ် ပျံၤတၢ်လၢကၠီ ဖုးသးလၢကၠီနၤ ဘျီညါဒုး ဖးဝါဒ့တဲဝဲ, ပှၤတၢ်အိၣ် ပှၤကသံၣ်လၢအအိၣ်ရၢၢ်န့ၣ်ဒုး ယနာ်နီၢ်ကီၢ်လီၤနၤ. စးထီၣ်ဖဲဘျီန့ၣ် တံၤဃိလ့န့ၣ်နီၤ, အဝဲဒၣ်န့ၣ် ပှၤသူၣ်စၢ်သးဘီၣ် ပှၤဖိဒံဖိသၣ်န့ၣ် အဲၣ်အီၤအိၣ်လီၤတဲဝဲ. ပှၤသူၣ်စၢ်သးဘီၣ်န့ၣ် ပှၤလဲၤရ့ဒီးမုာ်မး, ပှၤသုးဖိသ့ၣ်တဖၣ်န့ၣ် ရ့ဒီးမုာ်ဒိၣ်မးတဲဝဲ တဂၤတဂၤန့ၣ်နီၤ. ပှၤမ့ၢ်လဲၤဘၣ်လၢဟံၣ်န့ၣ် ပှၤလဲၤဝံန့ၢ်သ့ၣ်မုၣ်ဃိဝၣ်, တၢ်ဘၣ်ဃးလၢတံၤဃိလ့န့ၣ် တုၤမ့ၢ်လၢအဝဲမံၤဒိၣ်ထီၣ်ကၢဘျီ ပှၤပျဲအိၣ်ဂ့ၤလၢဒ်သိးလၢ တၢ်လီၢ်တတီၤအံၤနီၤ. ပှၤတ့န့ၢ်ဒီးဟံၣ်ဒီးဃီဝဲဒၣ်န့ၣ် ခီဖျိလၢမၤဘျုးမၤဖှိၣ်ဒီး လဲၤမၤဘျုးမၤဖှိၣ်ဒ်သိး မၤန့ၢ်ကျိမၤန့ၢ်ဝၣ်ယံၤ တဲဝဲဒၣ်အဝဲဒၣ်န့ၣ်နီၤ. အဃိန့ၣ် ပှၤသ့ၣ်ညါအဝဲအမံၤတဖျၢၣ်အံၤနီၤ. အဃိန့ၣ်ဒီးပှၤတ့န့ၢ်အဟံၣ်ဃီတၢ်လီၢ်တၢ်ကျဲတတီၤနီၤ. ပှၤသုးဖိသ့ၣ်တဖၣ်န့ၣ် မ့ၢ်လ့ၣ်ထီၣ်လ့ၣ်လိၤန့ၣ် လဲၤမံလၢအဟံၣ်အဃီ လ့ၣ်ထီၣ်လ့ၣ်လိၤလၢအဟံၣ်အဃီန့ၣ်နီၤ လဲၤအီၣ်မ့ၤလဲၤအီထံ, တၢ်အီၣ်တၢ်အီမိၢ် ပှၤသုးဖိသ့ၣ်တဖၣ်န့ၣ် တၢ်အီၣ်တၢ်အီမိၢ်အိၣ်နာ်က့ဟဲကၠီဒုးအီၣ်ဒုးအီနီၤ. အဝဲအိၣ်နာ်က့တဲဝဲဒၣ် ပှၤန့ၣ် တံၤဃိလ့န့ၣ်နီၤ. တုၤမ့ၢ်လၢအအိၣ်ယံာ်ထီၣ်ယံာ်ထီၣ်လီၤ ပှၤသုးဖိသ့ၣ်တဖၣ်န့ၣ် ဟဲရ့ဒီးအါထီၣ်အါထီၣ်ဘျီန့ၣ် ပှၤသုးဖိနာ်က့ တနီၤန့ၣ်နီၤ အဲၣ်ဒိးဟဲဃ့ဝဲဒၣ်ဘၣ်ဃးလၢတံၤဃိလ့အတၢ်သ့တၢ်ဘၣ် အကသံၣ်ကသီယ့နၤ. ဖဲန့ၣ်လၢလီၢ်ခံန့ၣ် တံၤဃိလ့န့ၣ် တဲဝဲဒၣ် အဝဲနာ်က့န့ၣ် အတၢ်သ့တၢ်ဘၣ်တၢ်ဂ့ၤတၢ်ဝါအိၣ်ဒီးတခါန့ၣ်နီၤ. ပှၤအဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်ဒုး ဖးဂ့ၤညါနီၤ. အဝဲန့ၢ်ဘၣ်ကသံၣ်ကသီကလဲၣ်န့ၣ်နီၤ လီၢ်ခံန့ၣ် အတဲယၤဖိခွါနၤဧၢ တံၤဃိလ့န့ၣ် တဲဘၣ်ဖိခွါန့ၣ် ဖိခွါနီၤ, ဘၣ်ဃးလၢနပၢ်န့ၣ် ပှၤခးဒီးကျိတနုာ်ဘၣ်ဒီးန့ၣ်ဒုး ပၢ်နာ်က့န့ၢ်ဘၣ်ကသံၣ်ကသီလၢဖုဖးဒိၣ်ရၤအိၣ်ယံလီၤနီၤ. အဃိန့ၣ်ဒုး ဖုဖးဒိၣ်ရၤနာ်က့တသံတဘၣ် ခဲခဲဒုးန့ၣ်. အဃိန့ၣ်နီၤ ဖုဝဲန့ၣ် မ့ၢ်တသံတဘၣ်န့ၣ်နီၤ ဖုရၤန့ၣ်ဒုး ပၢ်အဲၣ်ဒိးလၢဖုဂၤန့ၣ် ကမၤန့ၢ်နၤတၢ်တမံၤက့. အဃိန့ၣ် မ့မ့ၢ်လၢပၢ်ဒုး ပၢ်ကဟ့ၣ်လီၤက့ၤလၢပှၤသူၣ်စၢ်သးဘီၣ်မ့ၢ်ဂ့ၤ, ကဟ့ၣ်လီၤလၢပှၤဂုၤပှၤဂၤသ့ၣ်တဖၣ်န့ၣ်ဒုး ဟ့ၣ်လီၤတန့ၢ်ဘၣ်. ဘၣ်မနုၤဃိလဲၣ်နီၤ, ပၢ်နာ်က့န့ၢ်ဘၣ်လၢဖုရၤန့ၣ်အိၣ်လီၤနီၤ. အဃိန့ၣ်ဒုး တချုးလၢပၢ်သံတဘၣ်န့ၣ်နီၤ ပၢ်အဲၣ်ဒိးလၢနကန့ၢ်ဘၣ်ဝဲဒၣ်ကသံၣ်တခါက့နီၤ. တဲဝဲဒၣ်တံၤဃိလ့အဖိခွါန့ၣ်ဒုး တုၤမ့ၢ်လၢပၢ်တဲဝဲယါတဘျီန့ၣ် တဲဘၣ်ပၢ်လီၤပၢ်, လဲၤလီၤယၤတဘျီညါ အဲၣ်ဒိးလဲၤန့ၢ်ဘၣ်လံနၤ. ဖဲန့ၣ်ဆၢကတီၢ်ဒီး တဲဝဲဒၣ်တၢ်သ့သ့ဘၣ်ဘၣ်နၤတဲဝဲ, ဘၣ်ဝဲဒၣ်လၢပှၤကဖျီသးတဂၤနၤ ဖဲသဝီတဖျၢၣ်န့ၣ်, ဖဲပှၤကဖျီသးတဂၤဘျီန့ၣ် တံၤဃိလ့န့ၣ်နီၤ, အဝဲကွၢ်ဝဲဒၣ်ပှၤသုးဖိလၢ အစဲးဝဲဒ်သိးအသူၣ်ဂ့ၤသးဝါ, ဒ်သိးတၢ်အဲၣ်အီၤဒိၣ်ဒိၣ်ဒ်သိး တၢ်မုာ်ဒီးတၢ်ပါဒံး မိၢ်ဒံးပၢ်တၢ်ပါဒ်သိး မုၢ်ဂၢ်ဖါတံၢ်တၢ်ပါအီၤဒ်သိးပုၢ်ဒံးဝဲၢ်, အိၣ်ဝဲဒၣ်နွံဂၤဃိးဂၤတဲဝဲ, တံၤဃိလ့န့ၣ်, လဲၤကွဲထီၣ်ပှၤနွံဂၤဃိးဂၤန့ၣ်ဃဲနီၤ, တတဲကိၤဝဲဒၣ်လၢကလဲၤမၤန့ၢ်ဝဲကသံၣ်ကသီနီတဂၤဘၣ်နၤ. ဖဲလီၤန့ၣ် တံၤဃိလ့လဲၤကွဲထီၣ်ပှၤဒိၣ်န့ၣ် နာ်က့ပှၤတဒူၣ်န့ၣ်နီၤ တုၤမ့ၢ်လၢတံၤဃိလ့လဲၤကွဲထီၣ်လၢ တဲအီၤလၢကလဲၤအီၣ်မိၢ်လဲၤပိာ်သးခံနီၤ ပှၤပိာ်ထီၣ်ခံပြးလီၤ တၢ်နွံဂၤဃိးဂၤန့ၣ်, ပှၤသုးဖိနွံဂၤဃိးဂၤန့ၣ် ပိာ်ထီၣ်တံၤဃိလ့ခံန့ၣ် လဲၤလီၤတဲဝဲဒၣ်, လဲၤဝဲဒၣ်လၢတၢ်တ့တၢ်ဖျီလၢပှၤကလဲၤဖျီသးလၢဖုသးပှၢ်န့ၣ်သဝီန့ၣ်, လဲၤဘျီဒီးတံၤဃိလ့န့ၣ် လဲၤတုၤဝဲဒၣ်လၢဖုသးပှၢ်ဟံၣ်ဘျီဒီး လဲၤမံဝဲဒၣ်လၢဖုသးပှၢ်ဟံၣ်န့ၣ်, ဖုသးပှၢ်နာ်က့အဟံၣ်တဖျၢၣ်န့ၣ် လီၤပှဲၤလီၤပှီၤ တဲဝဲဒၣ်ဟံၣ်ခိၣ်န့ၣ်နီၤ, မ့ၢ်ဂ့ၢ်သူလၣ် မ့ၢ်လၣ်လၢဂ့ၢ်သူလၣ်ကျါန့ၣ်နီၤ ကွၢ်ထီၣ်ဆၣ်ခိၣ်န့ၣ်ဆၣ်န့ၣ်နီၤ ဖျါတဖျၢၣ်တဖျၢၣ်လၢမုၢ်နၤခီန့ၣ်, အဃိန့ၣ်ဘျီန့ၣ်နီၤ တဲဝဲဒၣ်တံၤဃိလ့န့ၣ် တဲဘၣ်ဝဲဒၣ်ပှၤဒူၣ်န့ၣ် ခဲမုၢ်ဆ့ၣ်ဒုးတၢ်ဖျီမ့ၢ်ဝံၤနီၤ ပက့ၤတန့ၢ်နီတဂၤဒံးဘၣ်, ပကခဲးန့ၢ်ဖုဂၤဟံၣ်နီၤ, ပကတ့န့ၢ်ဖုဂၤဟံၣ်ဘျီန့ၣ်ဒီး ပကခဲးန့ၢ်ဖုအလၣ်တကးဒံးဘၣ်နီၤ ပကတ့န့ၢ်တနံၣ်ညါန့ၣ်, ပကလဲၤကျီန့ၢ်လၢကဟီလၣ်န့ၣ် ကဟီဃၢၤအိၣ်ဖဲန့ၣ် တၢ်ခါလၣ်န့ၣ် ဒီဒူၣ်ညါအဃိန့ၣ် ပကလဲၤကျီန့ၢ်ကဟီလၣ်ဒီး ပကဟဲခဲးန့ၢ်ဖုဂၤဟံၣ်အဃီ ပကတ့န့ၢ်အဒၢးလၢသီန့ၣ်. မ့ၢ်ဘၣ်တဲဘျီန့ၣ် ဖးဝါဒ့နာ်က့လၢပှၤကျါပၢ်လီၤ တၢ်ဘၣ်မနုၤဃိလဲၣ် တံၤဃိလ့န့ၣ်နီၤ, အဝဲန့ၣ် ဖးဝါဒ့န့ၣ် လီၢ်ခံလၢဖးဝါဒ့န့ၣ် သ့ၣ်ညါဝဲဒၣ်လၢတံၤဃိလ့န့ၣ် မုာ်ဒီးအဃိန့ၣ်နီၤ, တံၤဃိလ့နာ်က့မုာ်တၢ်ဒီးဖးဝါဒ့န့ၣ်လီၤနီၤ. လၢပှၤကျါန့ၣ် ဖးဝါဒ့နာ်က့ခုမး တဲဝဲဒၣ်တံၤဃိလ့မၢအီၤန့ၣ်နီၤ, ဝဲလဲၤဆှ့ၣ်ဖုဒါယီၤထီၣ်ဟံၣ်ထူၣ် မ့ၢ်ဘၣ်တဲဆှ့ၣ်ဖုဒါတ့န့ၢ်ဝဲဒၣ်ဘၣ်ဃးလၢဖုတဂၤန့ၣ်အဟံၣ်န့ၣ်နီၤ, တ့န့ၢ်ဝဲဝံၤလၢကၠီ တဲဝဲဒၣ် ပှၤလဲၤပှၤဖျီတၢ်ထီၣ်န့ၣ် ပှၤဖီဝါသ့ၣ်တဖၣ်န့ၣ် ပှၤဖျီတၢ်ပှၤက့ၤပှီၤပှၢ်ဝဲသ့ၣ် မ့ၢ်တဲတံၤဃိလ့ဒီး ပှၤပျဲၢ်ဖိပျဲၢ်လံၤ နွံဂၤဃိးဂၤခွံဂၤန့ၣ်နီၤ အိၣ်ဖဲန့ၣ်. ဖဲလီၤန့ၣ် ဖုဖးဒိၣ်တဲဝဲဒၣ်နီၤ, အလၣ်သုတဒူၣ်ဒီးသုမၤဘျုးမၤဖှိၣ်ကီးပှၤတဘၢဘၢခဲအံၤဒုး တၢ်ဘျုးတၢ်ဖှိၣ်ကီးလီၤနီၤ. တံၤဃိလ့တဲဝဲဖု, ပှၤမၤဘျုးနၤဝံၤဒုး နဲနာ်က့ နဘၣ်ကွၢ် ဟ့ၣ်ကီးတၢ်ကူၣ်သ့တၢ်သ့တၢ်ဘၣ်ကီးစဲးစဲးသု, ဟ့ၣ်ကီးတၢ်သးကညီၤကီးသု, နဖိနလံၤကျါဒၣ်ပှၤသုးဖိလဲၣ်လဲၣ်လီၤဒီး ဖဲလီၤန့ၣ် ဖုသးပှၢ်တဲဝဲ ဒီးသ့ၣ်ညါနီၤ, အဃိန့ၣ်ဒီးဖုနာ်က့တချုးလၢဖုခိၣ်လီၤဘျၢဒံးဘၣ်ဒီး ဖုကမၤန့ၢ်ကီးသုဂၤစဲးဂၤစဲးနီၤ တဲဝဲ. ပှၤသုးဖိကျါန့ၣ်န့ၣ် တဲဝဲဒၣ် ဖုဖးဒိၣ်န့ၣ်နီၤ, ပျၢ်န့ၢ်အီၤ ဂၤကွဲးဂၤကွဲးဂၤကွဲးလီၤတဲဝဲ. တနီၤန့ၣ်ဒုး ပျၢ်ဝဲဒၣ်စုဒ့ခီၣ်ဒ့ စးထီၣ်စုကမဲခီၣ်ကမဲပျံၤဧါ မဲသၣ်အခိၣ်ဧါ, ဆဲးန့ၢ်ဝဲသၢတိၢ်သၢတိၢ်သၢတိၢ် ဆဲးန့ၢ်ဝဲတနီၤနီၤဒုး ဆဲးန့ၢ်ဝဲဖးအါ, တနီၤဒုးဆဲးန့ၢ်ဝဲတစဲးနီတမှဲလီၤနီၤ. ဘၣ်ဆၣ်မ့မ့ၢ်လၢ တဲဝဲဒၣ်တံၤဃိလ့အဖိခွါန့ၣ်ဒုး ဖုဖးဒိၣ်န့ၣ် ဆဲးန့ၢ်ဝဲဒၣ်လၢဘၣ်ဃးန့ၣ်နီၤ တၢ်ဖိတၢ်လံၤန့ၣ်ဂ့ၤလီၤတဲဝဲ. ဖုဖးဒိၣ်န့ၣ် ဆဲးတဲဝဲဒၣ်ဘၣ်ဃးလၢစးထီၣ်လၢအခီၣ်ညါသးန့ၣ် တဲဝဲဒၣ် တုၤလၢအခိၣ်ထံန့ၣ် နကွၢ်မး ကံၣ်ဖးတဲဝဲ. ဖဲန့ၣ်ဝံၤဘျီဒုး တဲဝဲဒၣ်တံၤဃိလ့န့ၣ်နီၤ, တုၤမ့ၢ်လၢအဖိခွါန့ၣ် ဖုဖးဒိၣ်ဆဲးန့ၢ်အီၤဝံၤဘျီန့ၣ် ကိးဒံနီၢ်ဂၤဒဲးနီၤ ဖုဖးဒိၣ်တဲဝဲဒၣ်နၤ ဟဲဃီၤကိးဂၤနၤ, စးကွၢ်သံၣ် စးကွၢ်ဘၣ်ဃးလၢတၢ်ဖိတၢ်လံၤမ့ၢ် ဂ့ၤအဝါဒံးဧါနၤ ကစးကွၢ်တစဲးဖိနီၤ. တဲပှၤသုးဖိကျါန့ၣ် လဲၤဃီၤလၢဖုဖးဒိၣ်န့ၣ် ပြးပြးန့ၣ် ဖုဖးဒိၣ်ဆဲးဒီးဒီကိးဂၤဒဲး တဲဝဲဒၣ် ဆဲးတူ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 ကိးဒံနီၢ်ဂၤဒဲးန့ၣ် တနုာ်နီတဂၤဘၣ်နၤ. ပှၢ်ဖးဝါဒ့နီၤ တဘျီန့ၣ်ဒုး တုၤမ့ၢ်လၢဖုဖးဒိၣ်ဆဲးအီၤဒီးဒီတနုာ်ဘၣ်ဘျီန့ၣ် အဝဲန့ၣ်နီၤ, ပှၢ်ဆ့ၣ်နီၤဖီဟုဝဲဒၣ်တံၤဃိလ့ဘျီန့ၣ် ဆ့ၣ်နီၤဖီဟုဝဲဒၣ်ဖုဖးဒိၣ်န့ၣ်လီၤ. သးလီၤကီညါ တဲဝဲဒၣ် လၢညါကၢၢ်န့ၣ် သးတနာ်ဘၣ်နၤ. တုၤမ့ၢ်လၢသးထံၣ်ဝဲဒၣ်လၢတံၤဃိလ့ခးလီၤယသးကိာ်ပူၤဒီးအံၤအရၤန့ၣ်နီၤ ကမၢထီၣ်ယၤရၤခိၣ်ဒီးခွဲးလီၤပိၢ်ဒါတဘၣ်နီတမံၤဘၣ်ဘျီန့ၣ် သးလီၤကီညါ တဲဝဲ တဘျီန့ၣ်သးန့ၢ်ဘၣ်လံ သးသးခုဒိၣ်မးနီၤ. ဖဲန့ၣ်န့ၣ် ဖုဖးဒိၣ်တဲအီၤဒ်လဲၣ်န့ၣ်နီၤ, ဘၣ်ဃးလၢလံၤဖိသ့ၣ်နီၤ ဖုဟ့ၣ်သုတၢ်သ့တၢ်တစဲးတမှဲးတရၢၢ်နီၤ, တဘၣ်တီၢ်ကွၢ်သုသးနီတဂၤတဂ့ၤ, အိၣ်ဒၣ်တၢ်ဒ်သိးသုကျီၢ်သုကျါန့ၣ်, ပှၤမ့ၢ်တမၤသုဘၣ်န့ၣ် မၤနီတမံၤတဂ့ၤ. တၢ်ဝဲန့ၣ်မ့ၢ်တၢ်တၢ်သိၣ်တၢ်သီအခီၣ်ထံးတထံၣ်လၢသုဂီၢ်န့ၣ်လီၤနီၤ. ပှၤသုးဖိရၢၢ်န့ၣ်ဒုး အိၣ်ကစုဒုနီၤ ဆ့ၣ်နီၤဝဲဒၣ်လၢဖုဖးဒိၣ်သ့ၣ်တဖၣ်န့ၣ်အခီၣ်ထံးန့ၣ်, ဖဲဘျီန့ၣ် ဖုဖးဒိၣ်တဲအီၤ သုသ့ၣ်တဖၣ်န့ၣ်ဒုး သုကဘၣ်ဟ့ၣ်ဝဲဒၣ် ဒ်သိး အခိၣ်တဂၤတစဲးကိးဒံနီၢ်ဒဲးလီၤ, သုကဘၣ်ဟ့ၣ်ဘၣ်ကိးဒံနီၢ်ဒဲး, တနီၤဒုးထုးထီၣ်စ့ 50, တနီၤထုးထီၣ်စ့ 20, ကယဲၢ်မ့ၢ်လၢတၢ်သုး နကဲပှၤသုးဖိဒၣ်န့ၣ် စ့တအိၣ်အံၤဘၣ် မ့ၢ်အိၣ် 10, 20, 40, 50 န့ၣ်နီၤ ပှၤပာ်မးလၢမ့ၢ်တဲပှၤစ့အိၣ်လံနီၤ. ဖဲန့ၣ် အဝဲသ့ၣ်တဖၣ်န့ၣ်ဒုးကိးဒံနီၢ်ဒဲးန့ၣ်နီၤ, ထုးထီၣ်တနီၤအိၣ်ယဲၢ်ဘး တနီၤ 20, တနီၤ 15 ဘး, ဟ့ၣ်လီၤဝဲဒၣ်ဆူဖုသးပှၢ်န့ၣ်ဘျီန့ၣ်နီၤ. ဖုဖးဒိၣ်န့ၣ်နီၤ တဲဝဲဒၣ်ဒ်လဲၣ် ကျိၣ်စ့သ့ၣ်တဖၣ်န့ၣ် တမ့ၢ်လၢဖုအီၣ်အီၤဘၣ်နီၤ. ဒ်သိးဖုဟ့ၣ်သုဒၣ် ဖုဟ့ၣ်သုအသိးန့ၣ်နီၤ သုဝဲနာ်က့သုကဘၣ်မၤခုၣ်ဝဲဒၣ်ဖုစုဖုခီနီၤ. ဖဲမ့ၢ်ဒီးမ့ၢ်ဘၣ်တဲ တုၤမ့ၢ်လၢပှၤတဖှဲးန့ၣ်ဒုး တုၤမ့ၢ်လၢန့ၢ်ဘၣ်ဝဲဒၣ်တၢ်ဖိတၢ်လံၤတၢ်ဂ့ၤတၢ်ဝါလၢဖုဖးဒိၣ်တဂၤန့ၣ်လၢ တံၤဃိလ့အဃိန့ၣ် လၢတံၤဃိလ့န့ၣ်နီၤ ဟဲက့ၤကွဲဒီးအဖိအလံၤတဖှဲးန့ၣ် မ့ၢ်ဘၣ်တဲပှၤသုးဖိတဖှဲးန့ၣ် ဟဲက့ၤလီၤ. ဟဲက့ၤဘျီန့ၣ် ပှၤသုးဖိတဖှဲးန့ၣ် ဟဲက့ၤတုၤလၢ တဲဝဲဒၣ်အိၣ်တၢ်လီၢ်န့ၣ် ပှၤအဝဲသ့ၣ်တဖၣ်န့ၣ် အဟး အလဲၤအီၣ်မိၢ်န့ၣ်နီၤ ပှၤသုးဖိသ့ၣ်တဖၣ်လဲၤအီၣ်မိၢ်န့ၣ် တၢ်တဃ့အခွဲးမူမူနီၢ်နီၢ်လီၤ ဟဲက့ၤ လီၤမၢ်ဖးထီဖုနွံအဃိ ယၤန့ၣ်ဒၣ်တဲဝဲဒၣ်ဟဲက့ၤတုၤဘၣ်တၢ်ကမၣ်ဒၣ်ရဲဒီး ဘၣ်တၢ်ကမၣ်နီၤ တဘျီန့ၣ်နီၤ တဲဝဲဒၣ်ပှၤသုးဖိနွံအဃိလၢ အလဲၤပီတၢ်တံၤဃိလ့ခံသ့ၣ်တဖၣ်န့ၣ်န့ၣ် ဟဲက့ၤတုၤဘၣ်တၢ်ကမၣ်န့ၣ် ပှၤပှၤတဲအီၤ သုဒိၣ်န့ၣ် သုလဲၤဖဲလဲၣ် သုလဲၤပီမနုၤခံလဲၣ်. ပှၤတဲ ပှၤလဲၤပီတံၤဃိလ့ခံ ပှၤလဲၤအီၣ်မိၢ်မး. ဖဲန့ၣ်ဘျီန့ၣ်နီၤ တံၤဃိလ့န့ၣ် အဝဲဒၣ်ကနၣ်ဝဲဒၣ်အပှၤဒူၣ်အံၤဒုး ပှၤ ကဘၣ်တၢ်ကမၣ်တၢ်ဟီ ပှၤဒူၣ်ဒုး ကဘၣ်ဘၣ်တၢ်ကမၣ်တၢ်ဟီ ဘၣ်မနုၤလဲၣ်တဃ့အခွဲးလီၤတံၢ်လီၤဆဲးဘၣ်နီၤ. တၢ်လၢသုးန့ၣ်အိၣ်ဒီးတၢ်သိၣ်တၢ်သီမး နဟးနၢ်စံၣ်နၢ်ကိၤန့ၢ်ဘၣ်. တံၤဃိလ့ကနၣ်ဝဲ ပှၤတဒူၣ်အံၤဒုး ဒ်လဲၣ်ဒ်လဲၣ်ဒုးတလိၣ်ဘၣ် တၢ်တဟါညါလၢတၢ်အီၣ်မ့ၤလီၢ်လၢဟီၣ်ခါပူၤတချုးလၢပှၤလီၤရိခီဒံးဘၣ်ဒုး ပှၤမ့ၢ်ဟ့ၣ်အီၤတၢ်သိၣ် ပှၤမ့ၢ်ဟ့ၣ်အီၤတၢ်သိၣ်ဃီၣ်ဒ်သိး တၢ်စံၣ်ညီၣ်နီၢ်ကီၢ်ဒုး ယကဘၣ်လဲၤလီၤ. တံၤဃိလ့န့ၣ်နီၤ တဟါညါန့ၣ် အဝဲထုးထီၣ်ဒီးအဒီတဘ့ၣ်န့ၣ် ကျ့ထီၣ်ဒီတဘ့ၣ်အ့ၣ်ဝါဆီကနၤန့ၣ် လဲၤလီၤလၢ တဲဝဲဒၣ်ပှၤအီၣ်မ့ၤလီၢ် ပှၤသုးဖိတၢ်အီၣ်မ့ၤလီၢ်န့ၣ် ဖဲန့ၣ်ဆၢကတီၢ်နီၤ မ့ၢ်တဲပှၤအါဒံအါဂၤန့ၣ် ပှၤဟ့ၣ်တၢ်ကမၣ်ဝဲဒၣ်လၢ တဲဝဲပှၤသုးဖိသၢဂၤနွံဂၤဃိးဂၤလၢဟးပီဝဲဒၣ်တံၤဃိလ့ခံန့ၣ် တံၤဃိလ့တဲဝဲဒၣ်ဒ်အံၤနၤ တလိၣ်ဘၣ် သုကဟ့ၣ်အီၤတၢ်သိၣ်တၢ်သီတၢ်သိၣ်ဃီၣ်ကလဲၣ်နီၤ ဒ်သိးလၢတၢ်ကမၣ်ကလဲၣ် ဘၣ်ဆၣ်နာ်က့နီၤ ယကဟ့ၣ်န့ၢ်သုနၤ အဃိန့ၣ်နီၤ ကွၢ်လၢအံၤ တၢ်တနံၤညါဒုး တလိၣ်ဘၣ် သုကဘၣ်ဟ့ၣ်တၢ်သိၣ်ဃီၣ်တထံၣ်လီၤနီၤ အဝဲဒၣ်အံၤ ယကဆဲးန့ၢ်သုဒီးဒီရၤတထံၣ် ပှၤတံၤဃိလ့တဲထီၣ်န့ၣ် မ့ၢ်ဘၣ်တဲဖဲန့ၣ် သုးခိၣ်ဖိတဂၤန့ၣ် တဲဝဲဒၣ် အါ နဆဲးဒီးဒီဒုးတၢ်ပှၤဒူၣ်ဒုးကပာ်ဖျိလၢၤဖဲသု ကပာ်ဖျိရ့ၣ် ကပာ်ဖျိရ့ၣ် တလိၣ်ဘၣ် ပီအံၤခံ ပှၤဒူၣ်အံၤအပီအံၤခံအဃိန့ၣ်နီၤ ခီဖျိလၢသုကဟ့ၣ်အီၤတၢ်စံၣ်ညီၣ်လၢအဂုၤအဂၤန့ၣ် ခဲကၢကစၢ်တူၢ်ဘၣ်ဝဲကနးခဲကၢနီၤ ယကဟ့ၣ်န့ၢ်သုတၢ်သိၣ်တၢ် ဒ်သိးတၢ်သိၣ်ဃီၣ်ဒၣ်ဝဲလၢ တထံၣ်ဃီလၢသံကိးဒံနီၢ်ဒဲးလီၤ ယကယါန့ၢ်သုထံၣ်နၤ ဝ့ၢ်ပှၤတဲတံၤဃိလ့ မၤန့ၣ်ရ့ ဟၢ ပှၤတအဲၣ်နီတဂၤဘၣ်နီၤ ဖဲန့ၣ်ဘျီတံၤဃိလ့ကိးထီၣ်ဝဲဒၣ်ပှၤနွံဂၤဃိးလၢအပီခံသ့ၣ်တဖၣ်န့ၣ် တံၤဃိလ့န့ၣ် ဘ့ၣ်လီၤဆ့ကၤတဂၤ မၢပှၤဘ့ၣ်လီၤဆ့ကၤတဂၤတဂၤတဂၤနီၤ မၢပှၤဘ့ၣ်လီၤဆ့ကၤတဂၤတဂၤဒီး တံၤဃိလ့န့ၣ် ထုးထီၣ်နးဖးဒီဖးထီတဘ့ၣ်န့ၣ် ဝၣ်ဃီဖဲန့ၣ် ထုးထီၣ်ဒီဘျီဒီး မ့ၢ်ဘၣ်တဲလၢပှၤပီတံၤဃိလ့အခံသ့ၣ်တဖၣ်န့ၣ်အီၤ ဘ့ၣ်လီၤဆ့ကၤဘူၣ်ကၠီဝဲဒၣ် ဘၣ်မနုၤဃိလဲၣ်ဒီး ဖုသးပှၢ်စါကွၢ်ကိးဂၤဒဲးဝံၤလံဒီး ဖဲန့ၣ်ဘျီန့ၣ် ပှၤတဲဝဲပှၤသုးဖိဖဲတၢ်အီၣ်မ့ၤလီၢ်ကပၤဖဲန့ၣ်တဖှဲးတစှၤဘၣ်နၤ ကိးညါပှၤ34 20 30ညါသုလၢကျီလၢကျါန့ၣ် တံၤဃိလ့ထုးထီၣ်ဒီတဘ့ၣ်ဝၣ်ဃီညါဆဲးဝဲဒၣ် ပှၤသုးဖိသ့ၣ်တဖၣ်န့ၣ် ဟုးဖၢတဂၤတထံၣ်ဒီးဒီန့ၣ် ကၠီ ပပဒၢလဲၣ်တဲဝဲ ကၠီ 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 တဲဝဲဒၣ်ဆဲးဝဲဒၣ် ပှၤဃိးဂၤန့ၣ် ဆဲးဝဲဒၣ်ဃိးထံနၤ ဖဲန့ၣ်ဘျီန့ၣ်နီၤ တံၤဃိလ့တဲဝဲဒၣ်အံၤ ယဟ့ၣ်ယစါကွၢ်န့ၢ်သုဝံၤလံမ့ၢ်ယၤအံၤ လီၢ်ခံန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤဒူၣ်အံၤသုတဘၣ်မၤကမူၤမၤကမၣ်လၢတဂ့ၤအီၤ ဟ့ၣ်အီၤတၢ်စံၣ်ညီၣ်လၢတဂ့ၤ သးဟ့ၣ်န့ၢ်သုတၢ်စံၣ်ညီၣ်ဝံၤလံအီၤ ဝ့ၢ်တဲဝဲသုးဖိဒူၣ်န့ၣ်ဒုး ကွၢ်လိာ်သးမဲာ်တဂၤ တဂၤန့ၣ်နီၤ ကိာ်ပူၤအီၤ တဲဝဲဒၣ် တကၠိဖိမး ပှၤဒဲက့ၤစုနၤတဲဝဲ ပှၤဒဲက့ၤစုလီၤ ပှၤတဲပှၤစံးဘျုးစံးဖှိၣ်တံၤဃိလ့ယဲနၤ ဖဲပှၤသုးဖိနွံဂၤဃိးဂၤကျါဖဲန့ၣ်နီၤ အဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲလၢလီၢ်ခံဘျီနီၤ အဝဲသ့ၣ်တဖၣ်န့ၣ် ထီၣ်က့ၤလၢသုးခိၣ်သုးနၢ်ယဲနီၤ တုၤမ့ၢ်လၢထီၣ်က့ၤသုးခိၣ်သုးနၢ်တဆီတဆီဘျီန့ၣ်နီၤ အဝဲသ့ၣ်တဖၣ်န့ၣ် တသးပ့ၤနီၣ်ဝဲဒၣ်တံၤဃိလ့အဘျုးအဖှိၣ်ဘၣ် ဒီးတံၤဃိလ့အဖိခွါန့ၣ် အဖိခွါတဂၤနာ်က့နီၤ အဝဲလီၢ်ခံနာ်က့အကဲသုးလီၤပှၤန့ၣ် ကဲက့ၤသုးနီၤ တံၤဃိလ့အဖိခွါန့ၣ်လၢလီၢ်ခံန့ၣ် ကဲကဒါသုးလီၤဒီးထီၣ်က့ၤလၢသုးခိၣ်ယဲလီၤနီၤ မ့ၢ်ဘၣ်တဲတံၤဃိလ့န့ၣ် လၢလီၢ်ခံဘျီဒီး အဝဲလၢတၢ်ဆိးတၢ်ဆါအဃိဒီးသံဝဲဒၣ်န့ၣ်လီၤ. ဒီးဘၣ်ဃးဝဲဒၣ်လၢတံၤဃိလ့တဂၤအံၤအဂ့ၢ်အကျိၤန့ၣ်နီၤ အိၣ်ဝဲဒၣ်ဆံးအါဆံးဂီၢ်လဲၣ်ဒုးတသ့ၣ်ညါဘၣ် ဘၣ်ဆၣ်နာ်က့လၢဖုသးပှၢ်န့ၣ် တဲကယၤဂ့ၢ်အကျိၤလၢအကဆိးအဆိးဒၣ်ဝဲန့ၣ်နီၤ သးသ့ၣ်ညါဘၣ်ဃးလၢတံၤဃိလ့အဂ့ၢ်အကျိၤန့ၣ် သးသ့ၣ်ညါပှဲၤအံၤလီၤ. အဃိန့ၣ်ဒီးဒ်အဝဲဖုဂၤန့ၣ်တဲယၤအသိးန့ၣ်နီၤ ယဲနာ်က့ယတဲယသုဒီပုၢ်ဒီဝဲၢ်သ့ပှဲၤယဲလီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်ဂၤဖးတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ ဒီးပှၤသီသီဖိလၢမုၢ်နုာ်လီၤကနၣ်ဘၣ်စီၤဟ့ၣ် Karen Story သ့ၣ်တဖၣ်နီၤ ဝံသးစူၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe ဒီး သုတံၤဖိသုသကိးဖိလၢကနၣ်တၢ်လၢပျၢၤမုာ်မုာ်သ့ၣ်တဖၣ်န့ၣ် သုဆှၢန့ၢ်ဘၣ်ဆူ သုတံၤဖိသုသကိးဖိအိၣ်သ့န့ၣ်လီၤ. တၢ်ဘျုးတၢ်ဖှိၣ်လီၤ.